Starboy Karen History YouTube channel. ကဲ ဟါလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တဟါညါဒုးပတိၢ်နီၣ်ကဒီးလိာ်သးဒီးလံနီၤ. တဟါညါန့ၣ်ဒီးကဟဲတဲန့ၢ်သုဘၣ်ဃးလၢဖိၣ်ဃဲလူၤပှၢ် ဒီးနီၢ်တၤဟိဝၤနီၤ. တၢ်လၢဖိၣ်ဃဲလူၤပှၢ်ဒီးနီၢ်တၤဟိဝၤန့ၣ် အဂ့ၢ်အကျိၤန့ၣ်ကမၤသးကဲကဲလဲၣ်ခီဒုဒီး တချုးလၢယလဲၤလၢတၢ်လၢပျၢၤဒံးဘၣ်န့ၣ် အဲၣ်ဒိးစံးဘျုးစံးဖှိၣ်ဘၣ်သုကိးဒံနီၢ်ဂၤဒဲး လၢသုဟ့ၣ်ဂံၢ်ဟ့ၣ်ဘါလီၤနီၤ. အဂၤတမံၤအံၤဒုဒီး မ့တမ့ၢ်လၢသုတၢ်ဟ့ၣ်ဂံၢ်ဟ့ၣ်ဘါယၤဘၣ်န့ၣ်နီၤ, ယတၢ်လၢပျၢၤဒု ပှၤတဟးထီၣ်ဘၣ်ဝဲဒၣ်တနံၤတဖျၢၣ်တနံၤတဖျၢၣ်က့ဘၣ်. ဒီးခီဖျိလၢသုတၢ်ဟ့ၣ်ဂံၢ်ဟ့ၣ်ဘါ သုတၢ်ဆီၣ်ထွဲ လၢ like မ့ၢ်ဂ့ၤ share မ့ၢ်ဂ့ၤ comment မ့ၢ်ဂ့ၤအဃိန့ၣ်နီၤ, ယၤနာ်က့ၤသ့ၣ်ဒီးသူၣ်ဆူၣ်သးဆူၣ်လၢကတဲန့ၢ်သုတၢ်လၢပျၢၤတနံၤတဖျၢၣ် တနံၤတဖျၢၣ်အံၤလီၤ. ကဲနီၤ ပတဲအါဒီးအါလီၤ ပကလဲၤလၢဖိၣ်ဃဲလူၤပှၢ်ဒီး နီၢ်တၤဟိဝၤအဂ့ၢ်အကျိၤလီၤ. တၢ်နၤ တၢ်တဲဝဲဒၣ်လၢညါလၢပျၢၤန့ၣ်တဘျီနီၤ, ဘၣ်ဃးလၢဒူသဝီန့ၣ်အိၣ်ဝဲဒၣ်တဖျၢၣ်နၤ, ဒူသဝီတဖျၢၣ်န့ၣ်နီၤ ကဲဝဲဒၣ်သဝီလၢအသူအပူၤ, ဒီးကဲဝဲဒၣ်ပှၤတဒၢမုၣ်အသဝီလီၤ. တၢ်လၢတဒၢမုၣ်အသဝီန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် အါတက့ၢ်လၢကဲဝဲဒၣ်ပှၤလၢအတီလၢအလိၤ ပှၤလၢတလံၣ်အီၣ်တလီအီၣ်တၢ်ဘၣ်နီၤ, ပှၤကညီလၢအသူလၢအပူၤဒီး ပမ့ၢ်ဘၣ်တဲန့ၣ် ဒီးတကးဒံးဘၣ်န့ၣ်နီၤ ဘၣ်ဃးလၢဒူသဝီတဖျၢၣ်န့ၣ်အပူၤန့ၣ် အိၣ်ဝဲဒၣ်ဒီးပှၤပိာ်မုၣ်တဂၤနၤ, ပှၤပိာ်မုၣ်တဂၤန့ၣ် ပှၤကိးဝဲဒၣ်လၢ နီၢ်တၤဟိဝၤ, နီၢ်တၤဟိဝၤလီၤ. တၢ်လၢနီၢ်တၤဟိဝၤတဂၤန့ၣ်နီၤ ကဲဝဲဒၣ်ပိာ်မုၣ်တဂၤလၢဒိၣ်တၢ်ဂ့ၤ ကဒုလီၤတံၢ်နီၤ, ပှၤတလဲၤတဲာ်ကုပှဲၤတလီၤတီတလီၤဘီၣ်နီၤ တဲဝဲ ခိၣ်ဘၣ်တၤဟိဖံဘၣ်တၤဃီနီၤ, ဒီးတၢ်လၢနီၢ်တၤဟိမိၢ်ဝၤန့ၣ် ကဲဝဲဒၣ်ပိာ်မုၣ်တဂၤလၢ ကဒုလီၤတံၢ်အဃိန့ၣ်ဒီး ဘၣ်ဃးလၢအဟံၣ်အဃီန့ၣ်နီၤ, တလိၣ်နတဲလၢၤဘၣ်နၤ, ဘၣ်ဃးလၢဃီသွါန့ၣ် ပှၤဖိသၣ်ခွါန့ၣ် ဟဲအိၣ်သကိးမးဝဲဒၣ်န့ၣ် စံၣ်ထီၣ်တဂၤ စံၣ်လီၤတဂၤ စံၣ်ထီၣ်တဂၤ စံၣ်လီၤတဂၤနၤ, မၤဆၢတတဲာ်ဘၣ်နၤ, ဖဲမုၢ်ဟါလီၤ တၢတၢတစ့ၢ်န့ၣ်ဒုးအါ ဘၣ်ဃးလၢတၤဟိမိၢ်ဝၤန့ၣ်နီၤ အိၣ်ဘှံးအိၣ်သါတချုးဘၣ်နီၤ, အကဲဝဲဒၣ်ပှၤကူပှၤကညီလီၤနီၤ, နာ်က့သ့ၣ်န့ၣ် ပှၤယုၢ်န့ၢ်ဝဲဒၣ်အမံၤလၢ တၤဟိမိၢ်ဝၤ ဒီးဖဲန့ၣ်န့ၣ်နီၤ ဘၣ်ဃးလၢပှၤဟဲအိၣ်သကိးတၢ်ကျါန့ၣ်န့ၣ် အအိၣ်ဝဲဒၣ်ဒီးပှၤပိာ်ခွါတဂၤဒီးက့နၤ, ပှၤပိာ်ခွါတဂၤန့ၣ် ပှၤကိးဝဲဒၣ်အမံၤလၢ ဖါတၤဒိၣ် ဖါတၤဒိၣ်, တၢ်လၢဖါတၤဒိၣ်ဒီး ပှၤဘၣ်ဒုဘၣ်ဒ့ဒုးဖးနါနၤ အဂ့ၤဂ့ၤဘၣ်ဂ့ၤပှၤအံၤ, ဒိပိာ်ခွါဒီးဖးန့ၢ်လီၤနၤဧၢနီၤ မ့ၢ်ဘၣ်တဲန့ၣ်, ဒီးလဲၤအိၣ်သကိးဝဲဒၣ်နီၢ်တၤဟိဝၤအံၤန့ၣ်နီၤ လဲၤတုၤလီၤဒီးပှၤတဲဝဲဒီးတမ့ၢ်ဘၣ်ခွါမုၣ် ဒီးနၤတဂၤဒီးမဲာ်တူာ်သူသူဖိ လီၤအဲၣ်လီၤကွံ မဲာ်ချံကရံၣ်ဒံၣ်ဖိ မဲာ်ဘီပၤဒီးဂီၤဆူၣ်ဂီၤဆူၣ်ဒီးပှၤခွါမုၣ်, နကွၢ်ကၠီတဂ့ၤအီၤ, အဝဲဒၣ်နီၢ်တၤဟိဝၤဒီးတဲအီၤဒီးကၠီနီၤ, ကွၢ်ဒုးကွၢ်ဂ့ၤနၤ နာ်က့သ့ၣ်ဒီးဘၣ်ဃးလၢတၢ်အဲၣ်ဒုး ယတသူၣ်အိၣ်သးအိၣ်ထဲန့ၣ်တၢ်ဘၣ် တဲဝဲ ဒီးတဲဝဲ ဒ့မုၣ် တလိၣ်ဘၣ်ယဲၢ် နမ့ၢ်အဲၣ်တကၠီန့ၣ်နီၤ ဘၣ်ဃးလၢ တၢ်ဖံးတၢ်မၤန့ၣ် တလိၣ်မၤနီတမံၤဘၣ် အိၣ်အိၣ်မံကထၢၣ်အီၤ အိၣ်အိၣ်မံကထၢၣ်အီၤလီၤ, ပှၤကၠီဒုး ကွၢ်နၤဂ့ၤတပှၢ်ကတၢၢ်နၤ, နီၢ်တၤဟိဝၤဒုးဒီးတဲဝဲဒီးကၠီနီၤ နအဲၣ်ယၤနမ့ၢ်နီၤ, နာ်က့သ့ၣ်ဒီးမ့မ့ၢ်လၢယၤဒီးပှၤဝံသးစူၤလီၤနီၤ, အဲၣ်နၤတသ့ဘၣ် တဲဝဲ ဖါတၤဒိၣ်န့ၣ်နီၤ ဃ့အဲၣ်တဝီဝံၤတဝီ တဝီဝံၤတဝီ တုၤမ့ၢ်လၢအဝဲဒၣ် နီၢ်တၤဟိဝၤန့ၣ် တအဲၣ်ဘၣ်လီၤဒီးမၤဘၣ်လၢနီၤ, အဝဲဒၣ်စံၣ်လီၤဒီးက့ၤကဒါဝဲန့ၣ်နၤ, က့ၤကဒါန့ၣ် ပှၤသူၣ်တမုာ်သးတမုာ်ယံၤဘၣ်နီၤ ဘၣ်ဃးလၢဖါတၤဒိၣ်န့ၣ်, ဒီးမ့မ့ၢ်လၢနီၢ်တၤဟိဝၤဒီးအိၣ်ဝဲဒၣ်ဖဲန့ၣ် တနံၤနံၤတသီသီ, တနံၤနံၤတသီသီန့ၣ်နီၤ, ဖံးအီၣ်ဝဲမၤအီၣ်ဝဲဒီးအိၣ်မူဝဲဒၣ်တီတီလိၤလိၤလီၤ ဒူသဝီတဖျၢၣ်န့ၣ် ဒီးပကတဲကဒီးလၢ ဒူလၢၢ်ခိၣ်န့ၣ်နီၤ ပှၤအိၣ်ကဒီးဝဲဒၣ်ဒီး သဝီတဖျၢၣ်လီၤက့ၤ, လၢသဝီတဖျၢၣ်တပူၤန့ၣ်နီၤ အိၣ်ဝဲဒၣ်ဒီးပှၤနီၢ်ဒီမါဝၤခံဂၤဒီး ပှၤနီၢ်ဒီမါဝၤခံဂၤန့ၣ်နီၤ ထီၣ်ပှၢ်တၢ်န့ၣ်ဒီး အနံၣ်နံၣ်ကၠီၣ် အလါလါကၠီၣ်လီၤဒီးပှၤ န့ၣ်ဘၣ်မၤဝဲဒၣ်အဖိခွါတဂၤနၤ, န့ၢ်ဘၣ်အဖိခွါတဂၤန့ၣ်နီၤ ယုၢ်န့ၢ်ဝဲဒၣ်အမံၤလၢ ဖါလူၤပှၢ် ဖါလူၤပှၢ်လီၤ. ဘၣ်မတၤလဲၣ်န့ၣ်နီၤ တၢ်လၢဖါလူၤပှၢ်တဂၤန့ၣ် အပၢ်န့ၣ် ကဲဝဲဒၣ်ပှၤကညီတဂၤလၢဟးလၢပှၢ်ပူၤမုာ်အဃိန့ၣ်နီၤ ယုၢ်န့ၢ်ဝဲဒၣ်အဖိခွါမံၤလၢ ဖါလူၤပှၢ် ဖါလူၤပှၢ်လီၤ. ဒီးအဝဲသုသ့ၣ်နီၢ်ဒီမါဝၤခံဂၤန့ၣ် ကွၢ်လုၢ်ဒိၣ်ထီၣ်ဝဲဒၣ်အဖိခွါန့ၣ် ပှၤတနံၤဘၣ်တနံၤ တနံၤဘၣ်တနံၤ တလါဘၣ်တလါ တနံၣ်ဘၣ်တနံၣ်ဘျီန့ၣ်နီၤ တုၤလၢအဝဲဒၣ်ဖါလူၤပှၢ်န့ၣ် သးနံၣ်န့ၣ်ကအိၣ်ဝဲဒၣ် 18 နံၣ် 19 နံၣ်လီၤန့ၣ်နီၤ ခီဖျိလၢအမိၢ်ဒီးအပၢ်ခံဂၤန့ၣ် တၢ်အိၣ်ဆူၣ်အိၣ်ချ့ဒီးတအိၣ်ဘၣ်လီၤန့ၣ်နီၤ ပမ့ၢ်ဘၣ်တဲလၢအဖုၣ်န့ၣ် လၢတၢ်ဆိးက့တၢ်ဆါဘီပူၤဒီး ပှၤနီၢ်ဒီမါဝၤခံဂၤန့ၣ်ဒီးသံဝဲန့ၣ်နၤ. တုၤမ့ၢ်လၢအမိၢ်ဒီးအပၢ်သံလီၤန့ၣ်နီၤ ဘၣ်ဃးလၢဖိၣ်ဃဲလူၤပှၢ်နီၤ ကိးဒၣ်လၢဖိၣ်ဃဲလူၤပှၢ်လီၤ. ဘၣ်ဃးလၢဖိၣ်ဃဲလူၤပှၢ်န့ၣ်နီၤ တဘျီအံၤန့ၣ် ပှၤအိၣ်လၢဒူပူၤသဝီပူၤန့ၣ် တဘၣ်န့ၢ်ဝဲဒၣ်ပှၤဒူဖိသဝီဖိအမဲာ်အနါလၢၤဘၣ်နီၤ. အမိၢ်အပၢ်အဃဲၤအကျါ ဒ်သိးဒီးတၢ်ဖိတၢ်လံၤလၢအဂ့ၤန့ၣ်အိၣ်ဒီဒူၣ်ဒီထၢနီၤ. တုၤမ့ၢ်လၢအမိၢ်အပၢ်တအိၣ်လၢၤဘၣ်လီၤန့ၣ် ဘၣ်ဃးလၢပှၤဒူဖိသဝီဖိသ့ၣ်တဖၣ်န့ၣ် ပှၤဟဲဝဲဒၣ်လၢဖိၣ်ဃဲဖးလူၤပှၢ်အိၣ်န့ၣ် ဝဲဟဲ ဟဲဝဲတုၤလီၤကိး ဝ့ၢ်ဖိၣ်ဃဲ ဝ့ၢ်ဖိၣ်ဃဲ ဝဲမ့ၢ်လၢဖးလူၤပှၢ်ဒီးဟဲကွၢ်တၢ်န့ၣ် ဟဲကွၢ်လီၤဒီးတဲဝဲဒီးဘၣ်လီၤ ပုၢ်သ့ၣ်ဝဲၢ်သ့ၣ်နကိးယၤ ခဲခဲန့ၣ် အိၣ်လၢဒူပူၤသဝီပူၤတဂ့ၤ ပှၤဒူပူၤသဝီပူၤတဲအီၤ နအိၣ်လၢဒူပူၤသဝီပူၤန့ၣ်နီၤ နတၢ်လီၤစၢၤလီၤသွဲၣ်န့ၣ် ကလီၤစၢၤလီၤသွဲၣ်ဘၣ်ဖုးပှၤဒီး ဝဲရဲၣ်ပအိၣ်ဖိၣ်ဃဲဆဲးခိၣ်တမုာ်ဘၣ် တဲဝဲနီၤ. မိၢ်တအိၣ်ဘၣ်ပၢ်တအိၣ်လၢၤဘၣ်န့ၣ် ပအိၣ်တမုာ်ဘၣ်နီၤ. မိၢ်မ့ၢ်တအိၣ်ဘၣ်ဒီးပၢ်အိၣ်, ပၢ်မ့ၢ်တအိၣ်ဘၣ်ဒီးမိၢ်အိၣ်က့ၤ, နတၢ်ဒီးနၤဒီးနအိၣ်က့ၤတဂၤလီၤ နဒ်နအိၣ်ဖိတအိၣ်နမါတအိၣ်လံဘၣ်. အဃိန့ၣ် အိၣ်လၢဒူပူၤသဝီပူၤလၢၤတဂ့ၤ ပှၤတဲအီၤ. အပှၤမ့ၢ်လီၤဒီး ဖိၣ်ဃဲလူၤပှၢ်န့ၣ်နီၤ တဲဝဲဒီးတမ့ၢ်ဘၣ် ပုၢ်သ့ၣ်ဝဲၢ်သ့ၣ်ဧၢ, ဒီးမၤကွၢ်ကဲကဲန့ၣ် က့တဂ့ၤဒီးနၤ, ပအိၣ်ဖိၣ်ဃဲတဂၤဒီး အိၣ်ဖှီၣ်ဖှီၣ်နးနးလံဒီး နသုတၢ်ဒီးနသုကမၢညီ ယလဲၤအိၣ်လၢတၢ်ခိၣ်တၢ်ဃၢၤလီၤဒီးအလလ ဆိကမိၣ်ထံကၠီၤကွၢ်ထံအီၤက့ဒီး ဖိၣ်ဃဲလူၤပှၢ်တဲသုန့ၣ် တသ့ဘၣ် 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 တဲဝဲ, နဘၣ်ဟးထီၣ်က့ၤလၢဒူပူၤသဝီပူၤလီၤ. နအိၣ်ဖဲဒူသဝီတဖျၢၣ်အံၤပူၤဒီးတသ့လၢၤဘၣ်. အဃိန့ၣ် ဟးထီၣ်ကွံာ် ဟးထီၣ်ကွံာ်, နမ့ၢ်တဟးထီၣ်ဘၣ်န့ၣ် ဘၣ်ဃးလၢနတၢ်ဖိတၢ်လံၤ နဃဲၤဖိကျါဖိ လၢအဂ့ၤလၢအဝါ လၢကုဖိဃ့ဖိလၢအဂ့ၤလၢအဝါတဒ်န့ၣ် ပကသ့က့ၤနတၢ်ခဲလၢာ်ကၠီပျီလီၤ. ဖိၣ်ဃဲလူၤပှၢ်န့ၣ် နီၢ်ဘျီန့ၣ် ဆိကမိၣ်တၢ်ယါခီယါခီလီၤဒီး တဲဝဲအံၤ ဒီးပုၢ်သ့ၣ်ဝဲၢ်သ့ၣ်ဒီး ဝံသးစူၤမးနီၤ, အိၣ်ခိးကွၢ်နီၣ်တသီဖိခံသီဖိဧါ, တနွံဖိခံနွံဖိဧါဒီး အဝဲဒီး ယကဃုကွၢ်နီၣ်တၢ်လီၢ်တတီၤတဲဝဲ, ဃုကွၢ်တၢ်လီၢ်မ့ၢ်ထံၣ်မးဒီးမ့ၢ်ဘၣ်ဟးဒီးယကဟးမးတဲဝဲ, တသ့ဘၣ်တသ့ဘၣ် နဘၣ်ဟးလီၤ. ဖဲလီၤပှၤဒူဖိသဝီဖိသ့ၣ်တဖၣ်န့ၣ်နီၤ မၤဘၣ်လၢၤဘၣ်နၤ, ထီၣ်ဝဲဒၣ်လၢ ဖိၣ်ဃဲလူၤပှၢ်ဟံၣ်ပူၤန့ၣ်နီၤ တဘျီန့ၣ်ဒုး လူၤဃုဝဲဒၣ်ဖိၣ်ဃဲလူၤပှၢ်အဃဲၤအကျါလၢအကနၣ်အူကနၣ်အ့ၣ် မ့ၢ်ပီၣ်တူၢ်အဘီကဆူအထါတရူးအထါတရံးလၢအဂ့ၤလၢအဝါ လၢသူဝဲသ့တဒူၣ်န့ၣ်န့ၣ်နီၤ ပှၤဒူဖိသဝီဖိဒူၣ်န့ၣ်ပၢၤ ဟံးဝဲဒၣ်တၢ်လၢာ်ကၠီနီၤ, ဟံးဝဲဒၣ်တၢ်လၢာ်ကၠီလီၤန့ၣ်နီၤ တဲဝဲကဲအံၤ နအိၣ်ဖဲန့ၣ် အိၣ်မ့ၢ်သ့အိၣ်မ့ၢ်ဘၣ်ယ့တဲဝဲ, နအိၣ်မ့ၢ်တသ့အိၣ်နမ့ၢ်တဘၣ်ဘၣ်န့ၣ်နီၤ ပကဟဲနီၤဟးထီၣ်နၤတဘျီဃီလီၤ. နမ့ၢ်တဟးထီၣ်ဘၣ်န့ၣ်တဲဝဲ ပကမၤသံနၤလီၤ. မၤတဘၣ်လၢၤဘၣ်နီၤ ဖိၣ်ဃဲလူၤပှၢ်န့ၣ်န့ၣ်နီၤ ဘၣ်ကွၢ်ထွဲက့ၤဝဲဒၣ်ပှၤဒူဖိသဝီဖိအခံန့ၣ်နီၤ, ဒီးတုၤမ့ၢ်လၢပှၤဒူဖိသဝီဖိက့ၤလၢာ်လီၤဒီးမၤဘၣ်လၢ် ဖိၣ်ဃဲလူၤပှၢ်န့ၣ်နီၤ က့ၤဃုက့ၤဝဲဒၣ်အဃဲၤဖိကျါဖိန့ၣ် အိၣ်က့ၤလၢန့ၣ်တဘ့ၣ်န့ၣ် ကနၣ်လူၤ, အိၣ်က့ၤလၢန့ၣ်တဘ့ၣ်န့ၣ် ထီၣ်အ့ၣ်ထီၣ်ကျါ, ဒီးလူၤကွၢ်ကဒီးအပိာ်တူအပိာ်ပျၢ်တဒူၣ်န့ၣ်နီၤ နမၤဘၣ်လၢၤဝဲလဲၣ်နၤ, ကနၣ်အိၣ်လၢမုၢ်ထီၣ်တက့ၢ်မုၢ်နုာ်တက့ၢ်, မၤတဘၣ်လၢၤဘၣ်, ဖိၣ်ဃဲလူၤပှၢ်န့ၣ်နီၤ ဆ့ၣ်နီၤမၤဝဲထၢလီၤဒီးဆိကမိၣ် တၢ်အိၣ်မူဘၣ်ဒီးဒုးဖှီၣ်တၢၢ်ဒီးကဖှီၣ်ဖဲဖဲလီၤနၤဧၢနီၤ, ဒီးစးထီၣ်ဖဲတၢ်တနံၤန့ၣ်န့ၣ်နီၤ ဘၣ်ဃးလၢဖိၣ်ဃဲလူၤပှၢ်န့ၣ် တလဲၤလီၤဟးလၢသဝီပူၤကြီကြီလၢၤဘၣ်, ဖိၣ်ဃဲလူၤပှၢ်န့ၣ် လၢအဟုသူၣ်အဟုသးအိၣ်တ့ၢ်အမိၢ်ပၢ်တ့ၢ်န့ၢ်အီၤန့ၣ်ဒုးအိၣ်လံနီၤ, လၢအီၣ်ယၢအီယၢန့ၣ်အိၣ်ဒီးဒုးဒံး, ဒီးဖိၣ်ဃဲလူၤပှၢ်န့ၣ် အီၣ်ဝဲဒၣ်အမိၢ်အပၢ်စုလီၢ်ခီၣ်ခိၣ်လၢအိၣ်တ့ၢ်ဒီး ဖဲးအီၣ်ဝဲဒၣ်တစဲးဖိတမှဲးဖိစုလီၢ်ခီၣ်ခိၣ်တဒူၣ်န့ၣ်န့ၣ်နီၤ ဒီးဖဲလီၤဒီးဘၣ်ဃးလၢဖိၣ်ဃဲလူၤပှၢ်န့ၣ် ပမ့ၢ်ဘၣ်တဲန့ၣ်န့ၣ်နီၤ, အိၣ်ဝဲဒၣ်ဖဲဒူဃၢၤသဝီဃၢၤန့ၣ်နီၤ တနံၤနံၤတသီသီ, တနံၤနံၤတသီသီလီၤဒီး ဖိၣ်ဃဲလူၤပှၢ်န့ၣ်နီၤ သူၣ်အီၣ်ဝဲဒၣ်ဒ်သိးဒီးထံလူၤသဲး လူၤခ့သဲး မိၢ်ဂ့ၤသဲး ပထီသဲးန့ၣ်န့ၣ်နီၤ တၢ်သူအတၢ်သၣ်ဒုးဂ့ၤမးနီၤ, တုၤမ့ၢ်လၢအတၢ်သူအတၢ်သၣ်ဂ့ၤဒီး တုၤလၢအတၢ်ခါဘၣ်လၢ ဒ်သိးဒီးဒဲးအီၣ်ဒဲးအီဒဲးဆါဘျီန့ၣ်နီၤ ဖိၣ်ဃဲလူၤပှၢ်န့ၣ်ဆိကမိၣ်ဝဲ ဒီးတၢ်သူတၢ်သၣ်ဒီးအိၣ်အါယံၤနီၤ ထံလူၤဒီးလူၤခ့ဒီးဒီးအိၣ်အါယံၤနီၤ အီၣ်တဂၤဒုးအီၣ်တလၢာ်ဘၣ်, မ့ၢ်ပာ်ကကဲဒုးဘၣ်ဒီးဒုး အဝဲဒီးကပှၢ်ဂီၤလီၤ. အဃိန့ၣ် ကလဲၤလီၤဆါကွၢ်လၢသဝီပူၤန့ၣ်, ဖဲလီၤဖိၣ်ဃဲလူၤပှၢ်န့ၣ် ဒဲးဝဲဒၣ်ဒ်သိးဒီး ထံလူၤဒီးလူၤခ့ဒီးန့ၣ်နီၤ အဝဲဒဲး ဒဲးဒဲးဒဲးဝဲဝံၤလီၤ ဖိၣ်ဃဲလူၤပှၢ်န့ၣ်နီၤ ဆွံနုာ်ဝဲဒၣ်လၢကိးပူၤန့ၣ်, ဆွံနုာ်ဝဲလၢကိးပူၤဝံၤလီၤ ဖိၣ်ဃဲလူၤပှၢ်န့ၣ် လဲၤလီၤ လီၤဝဲလၢသဝီပူၤန့ၣ်, လဲၤလီၤလၢသဝီပူၤတုၤဘျီန့ၣ်နီၤ ပှၤဒူဖိသဝီဖိထံၣ်ထီၣ်လီၤဒီးတဲဝဲဒီး ဖဲလဲၣ် ဖိၣ်ဃဲလူၤကွၢ်, ဟ့ မၤနကုၢ်ဖးဒိၣ်တဖျၢၣ်နတၢ်နကလဲၤဖဲလဲၣ်နၤ, တဲဝဲဒီးပုၢ်သ့ၣ်ဝဲၢ်သ့ၣ်ဧၢနီၤ အဝဲဒီး ဆိကမိၣ်သးဒီးကလဲၤလီၤ ဆါကွၢ်တၢ်ဒိးတၢ်လၣ်လၢသဝီပူၤဒဲးနၤ, ဒူဖိသဝီဖိဒူၣ်န့ၣ်တဲအီၤအါ ဖိၣ်ဃဲလူၤကွၢ်ဧၢနီၤ, ဘၣ်ဃးလၢတၢ်ဒိးတၢ်လၣ်န့ၣ် ဟဲကၠီလံ ဟဲကၠီလံနီၤ, ပတပှ့ၤအီၣ်နတၢ်ဘၣ်, ပကအီၣ်နတၢ်ယဲန့ၣ် ကဲကဲန့ၣ်လီၤ. ဒီးဖဲလီၤဖိၣ်ဃဲလူၤကွၢ်န့ၣ်နီၤ မၤတဘၣ်လၢၤ ပှၤဒူဖိသဝီဖိတဒူၣ်န့ၣ်န့ၣ်နီၤ, အဝဲဒၣ်န့ၣ် ဟဲဝဲဒၣ်လၢဖိၣ်ဃဲလူၤကွၢ်အိၣ်လီၤ ဟံးန့ၢ်ဝဲဒၣ်ဖိၣ်ဃဲလူၤကွၢ်တၢ်ဒိးတၢ်လၣ်န့ၣ်နၤ, ပဟံးဝဲလၢကၠီမး, ဟံးဝဲလၢလီၤန့ၣ်နီၤ မ့ၢ်လၢဖိၣ်ဃဲလူၤကွၢ်ဒီးတဲဝဲဒီး ကဲလဲၣ်ပုၢ်သ့ၣ်ဝဲၢ်သ့ၣ်ဧၢ, ဒီးပတၢ်အိၣ်မူဒီးပအိၣ်ဘၣ်ဖှီၣ်ဖှီၣ်နးနးလံဒီးတဲဝဲ, သုမၤဖှီၣ်လီၤကဒီးတတီၤလီၤဒီးတၢ်ဒီး ဘၣ်ဃးလၢယဟုသူၣ်ဟုသးသဲးတအိၣ်လၢၤဘၣ်, ဆိကမိၣ်သးဒီးကဟဲဆါတၢ်ဒိးဒီး မ့ၢ်န့ၢ်ကျိၣ်န့ၢ်စ့န့ၣ် ကပှ့ၤအီၣ်ဟုသူၣ်ဟုသးဒီးတဲဝဲ. ပှၤဒူဖိသဝီဖိဒူၣ်အီၤန့ၣ်နီၤ တၢ်ကွၢ်ဝဲဒၣ် ဖိၣ်ဃဲလူၤကွၢ်တမုာ်ဒီး မ့ၢ်လီၤတဲဝဲ ဟ့ ပှၤဖှီၣ်ဖိယာ်ဖိယဲဒ်ကဒ်ကဒ်, ဖိၣ်ဃဲလီၤမိၢ်မိၢ်တဝဲပၢ်တအိၣ်ဘၣ်ဒ်, ဒီးပှၤတဲဆူးတဲဆါဝဲဒၣ်ဖိၣ်ဃဲလူၤကွၢ်လီၤန့ၣ်နီၤ ဖိၣ်ဃဲလူၤကွၢ်န့ၣ်က့ၤကဒါဝဲလၢအဟံၣ်န့ၣ်နၤ, ဖိၣ်ဃဲလူၤကွၢ်က့ၤကဒါလၢအဟံၣ်လီၤန့ၣ်နီၤ အိၣ်ဝဲဒၣ်တနံၤနံၤတသီသီ တနံၤနံၤတသီသီဒီး ဖိၣ်ဃဲလူၤကွၢ်န့ၣ်နီၤ ဘၣ်တဂီၤန့ၣ်နီၤ ဆိကမိၣ်ဝဲ ဒီးအိၣ်လၢဟံၣ်အိၣ်လၢဃီယဲဒီး ကလဲၤထီၣ်ကွၢ်လၢခုးလၢသံၣ်ဒ်နၤ, လီၤဖိၣ်ဃဲလူၤကွၢ်န့ၣ်လဲၤဝဲန့ၣ်, ဖိၣ်ဃဲလူၤကွၢ်လဲၤထံၣ်န့ၣ်နၤ ကွၢ်ဝဲဒၣ်အထံလူၤဒီးလူၤခ့ဒီး ဒီးမိၢ်ဂ့ၤသူၣ်မိၢ်ဂ့ၤသၣ် တဒူၣ်န့ၣ်န့ၣ် တလိၣ်တဲလၢၤဘၣ်နီၤ အစူၤအကၠီလီၤမၢ်နၤ, အသၣ်ဒီးလီၤမၢ်နီၤ ဖဲလီၤဒီးဖိၣ်ဃဲလူၤကွၢ်ဒီး သ့ၣ်ညါအီၤလံနၤ ဘၣ်ဃးလၢပှၤဒူဖိသဝီဖိဒီး ဟဲဒဲးအီၣ်ဝဲဒၣ်အတၢ်ဒိးအတၢ်လၣ်လီၤနီၤ. ဒီးဖိၣ်ဃဲလူၤကွၢ်ဒီး တုၤမ့ၢ်လၢပှၤဒူဖိသဝီဖိမၤအီၤနးထီၣ် နးထီၣ်လီၤဒီးဆိကမိၣ်ဝဲ တဘျီညါဒုးဘၣ်ဒီးဒုးတအိၣ်ညီလၢဒူပူၤသဝီပူၤလၢၤဘၣ်နီၤ, ကဟးက့ၤလၢတၢ်လီၢ်လၢအဂၤဒီး ကလဲၤတုၤဖဲန့ၣ်ဒီးကအိၣ်ဖဲန့ၣ်လီၤ. ပှၤဖိၣ်ဃဲလူၤကွၢ်န့ၣ် တုၤမ့ၢ်လၢဆိကမိၣ်တၢ်ကဲကဲလီၤဒီး ပှၤဝဲဒၣ်န့ၣ်ဟးက့ၤဝဲန့ၣ်, ဟးက့ၤဝဲတုၤလၢအဟံၣ်ဘျီဒီး အဝဲဒၣ်န့ၣ်ပာ်လီၤဝဲဒၣ်ဆ့ကူဖိဆ့ကၤဖိနီၤ, ဟံးန့ၢ်ဝဲဒၣ်ဒီးအဟုသူၣ်အဟုသးလၢ ကလဲၤသူၣ်ဝဲသ့ၣ်တဖၣ်န့ၣ် ဟံးန့ၢ်ဝဲတနီၤဖိလီၤ. ပှၤဖဲဝံၤန့ၢ်ဝံၤန့ၢ်လီၤဒီး ဖိၣ်ဃဲလူၤကွၢ်န့ၣ်န့ၣ်နီၤ ထွဲထီၣ်ဝဲဒၣ်အခီၣ်ဒီးလဲၤဝဲဒၣ်လၢပှၢ်ပူၤန့ၣ်နီၤ. ဖိၣ်ဃဲလူၤကွၢ်လဲၤတလဲၤ လဲၤတလဲၤ လဲၤတလဲၤ လဲၤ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 ဝဲတတီၤဖိလီၤန့ၣ်နီၤ လဲၤတုၤဝဲဒၣ်လၢတၢ်လီၢ်တတီၤနၤ, လဲၤတုၤတၢ်လီၢ်တတီၤလီၤဒီး ဘၣ်ဃးလၢ ဖိၣ်ဃဲလူၤကွၢ်န့ၣ် ဟးကွၢ်ဝဲဒၣ်တၢ်ယၢ်ခီယၢ်ခီလီၤဒီး တၢ်လီၢ်တတီၤဒုးအိၣ်တဂၤဒုး မ့ၢ်သူၣ်အီၣ်သူၣ်အီတၢ်ဒုး ကကူကလၢလီၤမုၢ်နီၤ. ဖိၣ်ဃဲလူၤကွၢ်န့ၣ်ကွၢ်ဝဲ ဒီးဖဲဖဲလီၤဒီး အဝဲဒၣ်န့ၣ် ဆးလီၤလီၢ်ဆးလီၤကျဲန့ၣ် မ့ၢ်ဘၣ်တဲ ဆးလီၤလီၢ်ဆးလီၤကျဲဒီး တံထီၣ်ဝဲဒၣ်ဒဲနီၤ. တၢ်လီၢ်ဖဲန့ၣ် တဘူးဝဲဒၣ်ဒီးပှၤဒူပှၤသဝီက့ဘၣ်နီၤ. ပှၤဒူပှၤသဝီဖိန့ၣ် လဲၤတတုၤဘၣ် တၢ်လီၢ်တတီၤန့ၣ်. ဒီးမ့ၢ်လၢဖိၣ်ဃဲလူၤကွၢ်န့ၣ်နီၤ တံထီၣ်ဝဲဒၣ်ဒဲဖိတတီၤဖိဒီးတ့ဝဲဝံၤ တုၤမ့ၢ်လၢတ့ဝဲဝံၤလီၤန့ၣ်နီၤ ပမ့ၢ်ဘၣ်တဲလၢအဖုၣ်န့ၣ်နၤ ဖိၣ်ဃဲလူၤကွၢ်န့ၣ်နီၤ အိၣ်ဝဲဒၣ်ဖဲန့ၣ်တနံၤနံၤတသီသီ တနံၤနံၤတသီသီနၤ ဒီးသူၣ်အီၣ်ဘုသူၣ်အီၣ်ဟုသူၣ်အီၣ်ဝဲဒၣ်တၢ်ဒိးဖိတၢ်လၣ်ဖိန့ၣ်န့ၣ်နီၤ အတၢ်န့ၣ်ပှၤနၤ မ့ၢ်ထံလူၤဒိးအလူၢ်ခ့ဒိးန့ၣ်နီၤ ဒိးထီၣ်ဝဲဒၣ်ဂ့ၤမး. တုၤမ့ၢ်လၢအတၢ်ဒိးထီၣ်သၣ်ထီၣ်ဘၣ်ဘၣ်လီၤန့ၣ်နီၤ ဖိၣ်ဃဲလူၤကွၢ်န့ၣ်ပာ်လီၤသးလၢ ကလဲၤကဒီးလၢ ဝဲဒၣ်သဝီပူၤနီတဘျီလီၤနၤ ကလဲၤလီၤဆါကွၢ်တၢ်ဒိးဖိတၢ်လၣ်ဖိနီတထံၣ်ဖိဒီး ဆါအီၣ်ဆါအီၣ်မ့ၢ်န့ၢ်အီၤန့ၣ် ကပှ့ၤအီၣ်ဝဲဒၣ်ဘၣ်ဃးလၢ အံသၣ်သဲးဆိကမိၣ်သဲးသိဖိချါဖိသဲးယါနီၤ ဝဲဒၣ်ပာ်လီၤသးယဲလီၤဒီး ပှၤဖိၣ်ဃဲလူၤကွၢ်န့ၣ် လဲၤဒဲးဝဲဒၣ်တၢ်ဒိးဖိတၢ်လၣ်ဖိန့ၣ်နီၤ ဒီးမိၢ်ဟဲသူမ့ၢ်အသၣ်တစဲးဖိတမှဲးဖိလီၤဒီး ဝံၤထီၣ်ဝဲဒၣ်လၢကူပူၤလီၤဒီးလဲၤလီၤဝဲဒၣ်လၢဒူပူၤသဝီပူၤန့ၣ်နီၤ. လဲၤဝဲဒၣ်န့ၣ် တၢ်ဒ့ၣ်စၢၤအိၣ်ဖးယံာ်ညါ ဒီးဖိၣ်ဃဲလူၤကွၢ်န့ၣ်လဲၤ လဲၤ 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 လဲၤဝဲတုၤလီၤဒီး ပှၤထံၣ်ထီၣ်ဖိၣ်ဃဲလူၤကွၢ်ဒီးလံနၤ. ပှၤထံၣ်ထီၣ်ဖိၣ်ဃဲလူၤကွၢ်လီၤန့ၣ်နီၤ ပှၤတဲဒီးဖဲလဲၣ်နၤ ဖိၣ်ဃဲလူၤကွၢ် တၢ်တထံၣ်နတဲနတီၤလီၤဒီး လီၤမၢ်ပ့ၤ နၢ်နဟဲဒီးဝံတကုၢ်ဖျၢၣ်နမၤဟဲလီၤနၢ်အံၤ တဲဝဲပုၢ်သ့ၣ်ဝဲၢ်သ့ၣ်ဧၢနီၤ ကဟဲလီၤဆါကွၢ်ဝဲဒၣ် လူၢ်ခ့ဒိးသဲးထံလူၤဒိးသဲးနီၤ ဒီးအဝဲဒၣ်မိၢ်ဂံၢ်သၣ်နီတစဲးဖိတမှဲးဖိနၤ မ့ၢ်န့ၢ်ကျိၣ်န့ၢ်စ့ဒီးတဲဝဲ ကပှ့ၤအီၣ်ကွၢ်သိဖိချါဖိအံသၣ်ဆိကမိၣ်ဒ်နၤ. ဖဲလီၤနီၤ ပှၤတဒူၣ်န့ၣ်နီၤ ကွၢ်လီၤသးမ့ၢ်ယၢ်ခီ ယၢ်ခီလီၤဒီးတဲဝဲ တမ့ၢ်ဘၣ် မ့ၢ်ယဲန့ၣ် အဝဲဒၣ် ဖိၣ်ဃဲလူၤကွၢ် ဟဲလဲၣ် ဟဲလဲၣ်လဲၣ် ပကပှ့ၤအီၣ်နၢ်ဒ်နၤ. ပှၤ ဖဲလီၤဖိၣ်ဃဲလူၤကွၢ်လဲၤ ဝဲနၤသူၣ်ခုသးခု ဝဲလဲၤတုၤလီၤန့ၣ်နီၤ ပှၤဒူဖိသဝီဖိဖဲန့ၣ်တဒူၣ်န့ၣ် ဟံးထီၣ်ဝဲဒၣ် ထံလူၤဒီတဂၤတကဒိၣ် တဂၤတကဒိၣ် လူၤခံဒီဂၤဒိၣ်ဂၤဒိၣ်ဒီး မိၢ်ဂ့ၤသူမိၢ်ဂ့ၤသၣ်ဖဲန့ၣ် တဂၤတစဲးဂၤစဲးလီၤဒီးတၢ်န့ၣ်လၢနၤ လၢလီၤန့ၣ်နီၤ ပှၤဒူဖိသဝီဖိဒူၣ်န့ၣ် မ့ၢ်ဘၣ် တအဲၣ်ဒိးဟ့ၣ်ဝဲဒၣ်ဖိၣ်ဃဲလူၤပှၢ်ကျိၣ်ဖိစ့ဖိဒီး တဲဝဲလၢၤဘၣ် က့ၤဝံၤက့ၤဝံၤက့ၤဝံၤ နဟဲလီၤလၢဒူပူၤသဝီပူၤ တပှဲၤထီၣ်တၢ်ပူၤတၢ်တ့ၤဘၣ်, နအိၣ်လၢတၢ်လီၢ်တၢ်ကျဲန့ၣ်သၣ်ပှၤတဲအီၤ, ဟ့ၣ်နၤကျိၣ်ဟ့ၣ်နၤစ့တဝံၣ်ဘၣ် က့ၤဝံၤ. ဖိၣ်ဃဲလူၤပှၢ်ဘျီန့ၣ် မၤတဘၣ်လၢၤဒီး ကဃ့န့ၢ်ဆူၣ်ဝဲဒီးဃ့ဝဲတဘူၣ်ဘၣ်, လီၤဖိၣ်ဃဲလူၤပှၢ်န့ၣ်က့ၤကဒါနၤ, က့ၤကဒါလီၤဒီး တဘျီညါဒီးဖိၣ်ဃဲလူၤပှၢ်ဆိကမိၣ်ဒီးဘၣ်ဃးလၢသဝီတဖျၢၣ်ဒီး တဝၢ်န့ၣ်လၢအကိာ်ဘၣ်နီၤ, တဘျီဖိၣ်ဃဲလူၤပှၢ်က့ၤဝဲနၤ က့ၤဝဲဒၣ်လၢ အဟံၣ်လၢအဒဲန့ၣ်န့ၣ် က့ၤဝဲတုၤလီၤဒီး ဖိၣ်ဃဲလူၤပှၢ်ဆ့ၣ်နီၤဆိကမိၣ်တၢ်ယၢ်ခီ ယၢ်ခီနၤ, ဖိၣ်ဃဲလူၤပှၢ်ဆ့ၣ်နီၤဆိကမိၣ်တၢ်တတီၤဖိလီၤန့ၣ်နၤ ဘၣ်ဃးလၢဖိၣ်ဃဲလူၤပှၢ်န့ၣ် တဲထီၣ်မးဝဲဒၣ်အံၤဒီး တၢ်အိၣ်မူဒီးအိၣ်ညီတဂၤလီၤ, ဒီးအိၣ်ကွၢ်ဒီးတမူတကိးနီတဂၤဧၢနၤ, အမုၣ်ဂၤအခွါဒုးတလိၣ်ဘၣ် တဲဝဲ ဒီးတုၤမ့ၢ်လၢဖိၣ်ဃဲလူၤပှၢ်တဲထီၣ်တၢ်ကဲကဲန့ၣ်လီၤဒီး ဖဲဖိၣ်ဃဲလူၤပှၢ် အဝဲဒၣ်အခုးခိၣ်ခုးဃၢၤန့ၣ် အိၣ်ဝဲဒၣ်ဒီး ချၢၣ်ဖးဒိၣ်ထူၣ်နီၤနၤဧၢ, ဒီးချၢၣ်ဖးဒိၣ်ထူၣ်န့ၣ်နီၤ အိၣ်ဝဲဒၣ်ဒီးမုၣ်ဃါမုၣ်တဂၤ, မုၣ်ဃါမုၣ်တဂၤန့ၣ် တုၤမ့ၢ်လၢနၢ်ဟူဝဲဒၣ်ဖိၣ်ဃဲလူၤပှၢ်တဲတၢ်ကဲကဲန့ၣ်လီၤန့ၣ်နီၤ ဆိကမိၣ် ဝဲဒုးကဘၣ်ဃုန့ၢ်ဖိၣ်ဃဲလူၤပှၢ်တဂၤဒီး ဘၣ်ဃးလၢပှၤပိာ်မုၣ်တဂၤနၤ, ဒီးဖဲအဝဲဒၣ်ချၢၣ်တထူၣ်န့ၣ်အလီၢ်အကျဲခီန့ၣ်နီၤ, ဘၣ်ဃးလၢအဝဲဒၣ်ပှၤတဒၢမုၢ်သဝီန့ၣ်အိၣ်ဒီးဖဲန့ၣ်က့လီၤ. ဒီးတၢ်လၢပှၤတဒၢမုၢ်သဝီဒီး ဒ်သိးဒီးပှၤကညီလၢတတီတလိၤဘၣ်န့ၣ် တထံၣ်ဘၣ်နီၤ, ဒ်သိးပှၤကညီလၢအတီအလိၤ တဆိၣ်တၢ်တထုးတၢ်ဘၣ် အိၣ်မူဂ့ၤဂ့ၤဝါဝါတဒူၣ်တဒူၣ် ပှၤတဲကိၤတဲဒိဝဲဒၣ်န့ၣ် ပှၤလဲၤတုၤအိၣ်နီၤ, တနီၤနီၤန့ၣ် ပှၤဟးက့ၤတဲကိၤတဲဒိဝဲဒၣ်အိၣ်က့လီၤ. ဒီးဖဲန့ၣ်န့ၣ်နီၤ မ့မ့ၢ်လၢအဝဲဒၣ်မုၣ်ဃါချၢၣ်န့ၣ်နၤ, အဝဲဒၣ်န့ၣ်သ့ၣ်ညါလီၤဝဲဒၣ်အသးဒီးနီၢ်တၤဟိဝါက့, တုၤမ့ၢ်လၢသ့ၣ်ညါလီၤသးနီၢ်တၤဟိဝါလီၤန့ၣ်နီၤ, ဘၣ်ဃးလၢမုၣ်ဃါချၢၣ်န့ၣ် လဲၤလီၤဝဲဒၣ်လၢ ပှၤတဒၢမုၢ်သဝီန့ၣ်, လဲၤလီၤဒီး ပှၤလဲၤဝဲဒၣ်လၢ နီၢ်တၤဟိဝါဟံၣ်န့ၣ်, တုၤမ့ၢ်လၢတုၤလၢနီၢ်တၤဟိဝါဟံၣ်လီၤန့ၣ်နီၤ တဲဝဲခွါမုၣ်ဧၢ ခဲခဲဒီးပှၤဘၣ်ဃးလၢပှၤဒူလၢခိၣ်ဖိၣ်ဃဲန့ၣ်အိၣ်တဂၤ တကဲ အိၣ်မူဝဲဒၣ်ယိယိ, မၤဝဲဒၣ်ယိယိလီၤနီၤ. မ့ၢ်နအဲၣ်ဒိးလဲၤဃုသ့ၣ်ညါယၤ, နမ့ၢ်အဲၣ်ဒိးလဲၤဃုသ့ၣ်ညါ နမ့ၢ်အဲၣ်ဒိးလဲၤထံၣ်အီၤန့ၣ်နီၤ ယကလဲၤနဲၣ်ပၠးနၤအတၢ်လီၢ်တၢ်ကျဲ, မုၣ်ဃါချၢၣ်တဲအီၤ. နီၢ်တၤဟိဝါဒီးတဲအီၤဒီးသ့ၣ်ညါ အဝဲဒၣ်ခွါမုၣ်, ဒီးနမ့ၢ်လဲၤဃုယၤဒီး လဲၤယၤနီၤ ယကလဲၤကွၢ်စါက့ၢ်တဲဝဲ. ဒီး ဖဲလီၤမုၣ်ဃါချၢၣ်ဒီးအဝဲဒၣ် နီၢ်တၤဟိဝါန့ၣ် ပိာ်ထီၣ်လိာ်သးခံဒီးဟဲထီၣ်ဝဲဒၣ်လၢဒူလၢခိၣ်နီၤ. ဟဲထီၣ်လၢဒူလၢခိၣ်လီၤဒီး မ့မ့ၢ်လၢ ဖိၣ်ဃဲလူၤပှၢ်န့ၣ်န့ၣ်နီၤ အဝဲအိၣ်ဝဲဒၣ်တနံၤတသီသီ, တနံၤနံၤတသီသီလီၤန့ၣ်န့ၣ် လၢတၢ်တနံၤနၤဧၢ, ဝဲပာ်လီၤသးပှၤကလဲၤဃၣ်က့ၤကွၢ်တၢ်သူတၢ်သၣ်ဒ်နၤ, မ့ၢ်တၢ်သူတၢ်သၣ်ဒီးဆၣ်ဖိကီၢ်ဖိဧါ, ယုၢ်ဖိဃဲဖိဧါ ဟဲအီၣ်ဝဲအိၣ်ယၤ, ပှၢ်လီၤဖိၣ်ဃဲလူၤပှၢ်န့ၣ် ကၠီၤထီၣ်ဝဲဒၣ်ဒီးအချံၣ်ဖိတခိၣ်နၤဧၢ ကၠီၤထီၣ်ဝဲဒၣ်ဒီးအချံၣ်ဖိတခိၣ်, ကၠီၤထီၣ်ဝဲဒၣ်ဒီးပျံၤတဘိ, ဘျီဒီးပှၤဖိၣ်ဃဲလူၤပှၢ်န့ၣ်လဲၤန့ၣ်, ဖိၣ်ဃဲလူၤပှၢ်ဟးဆှၣ်ဝဲဒၣ်အခုးန့ၣ်နီၤ ဆှၣ်တဆှၣ်, ဆှၣ်တဆှၣ်, ဆှၣ်ဆှၣ်ဆှၣ်ဝဲတတီၤဖိလီၤဒီးပှၤမ့ၢ်ဝဲလဲၣ်နၤ, လၢတၢ်နၢထံးအဝဲဒၣ် အထံလူၤသၣ်န့ၣ် လီၤကစဲးတဖျၢၣ်န့ၣ်နီၤ လီၤဂာ်ဒ်သိးဒီးအတၢ်န့ၣ်ပိာ်ကံပိာ်ခီန့ၣ်လီၤဒီး ဟ့ၣ်, ဆိဝဲမတၤဒုဟဲအီၣ်အံၤတၢ်သၣ်တခါအံၤလဲၣ်နၤ, အအိၣ်နံၣ်နံၣ်ကၠီလါလါကၠီဒီးဆိဝဲ, ဒီးဘၣ်ဃးလၢတၢ်သူတၢ်သၣ်ဒီးတၢ်တအီၣ်နီတဘျီဒီး အီၣ်လၢတၢ်တဘျီညါ, ဟ့ၣ် တမံၤတမံၤဒီး ကခိးကွၢ်ဒ်နၤ တဟါညါအံၤ, မ့ၢ်ထံၣ်ဒုးဝဲဒီးကခးလီၤ ဖိၣ်ဃဲလူၤပှၢ်ဆိကမိၣ်, ဒီးလီၤဖိၣ်ဃဲလူၤပှၢ်န့ၣ်နီၤ အဝဲဒၣ်န့ၣ်ဃုန့ၢ်ဝဲဒၣ်ဒ်သိးဒီး တၢ်လီၢ်တၢ်ကျဲဖိတစဲးဖိတမှဲးဖိသုးသဒၢသးလီၤဒီး အိၣ်ခိးဝဲဒၣ်တၢ်န့ၣ်နၤ, ဝဲအိၣ်ခိး, အိၣ်ခိး အိၣ်ခိး အိၣ်ခိးဝဲတတီၤဖိလီၤ ပှၤတၢ်န့ၣ်ဘၣ်ဝဲဒၣ်လၢ မုၢ်ဘၣ်လီၤဖဲ 3 နၣ်ရံၣ်ဘျဲၣ် 4 နၣ်ရံၣ်ဘျီန့ၣ်နၤ လၢဝဲဒၣ်တၢ်မဲာ်ညါတကုာ်နၤ ဖိၣ်ဃဲလူၤပှၢ်ကွၢ်န့ၣ်, နၤ တၢ်ဟးသီၣ်မးကြီကြဲး, ကြီကြဲး, ဒီးနီၢ်ဖိမံၤဖိဟိထီၣ်ကိရိကါ, ကိရိကါတကၠိလီၤပှံၤ, တၢ်န့ၣ်ပၢထီၣ်လၢတၤဟိတဒုနၤဧၢ, ဒီးပၢထီၣ်လၢတၤဟိတဒုလီၤန့ၣ်နီၤ ဖိၣ်ဃဲလူၤပှၢ်န့ၣ်ကွၢ်ဝဲတထံၣ်န့ၣ်နၤ တၢ်လၢတၤဟိန့ၣ် အါတက့ၢ်လၢအဘီလီၤန့ၣ်ဧါ, မ့မ့ၢ်လၢတၤဟိတဒုန့ၣ်နီၤ အိၣ်မးဝဲဒၣ်ဝါဖၠီကလာ်ဒီဒု စုမ့ၢ်ခီၣ်မ့ၢ်ဝါနီၤ, အမဲာ်ချံဒီးဝါနၤ ဒီးအနၢၤန့ၣ်နီၤ အိၣ်မးဝဲဒၣ်ဝါဖၠီဒီး မုၢ်မ့ၢ်ကပီၤဆဲးလီၤဘၣ်ဝဲထံၣ်န့ၣ်နီၤ ကပီၤမၤဝဲဒၣ်အမျၢ် အမျၢ်အမျၢ်အမျၢ်လီၤဒီး တၢ်အိၣ်တဒုန့ၣ် အတၢ်ဟဲဝဲဒၣ်လၢထံလူၤသၣ်တဖျၢၣ်လၢအဝဲဒၣ်အီၣ်ဝဲအလီၢ်နီၤ, ဟဲတုၤဖဲလီၤအီၣ်ဝဲဒၣ်ထံလူၤသၣ်န့ၣ်, အီၣ်ဝဲထံလူၤသၣ်ဒီးမ့ၢ်လၢဖိၣ်ဃဲလူၤပှၢ်န့ၣ်နီၤ တဘျီန့ၣ်ဒုး ကခးဝဲဒုးသူၣ်တအိၣ်သးတအိၣ်လၢၤဘၣ်ဘျီန့ၣ်, တုၤမ့ၢ်လၢသူၣ်တအိၣ်သးတအိၣ်လီၤန့ၣ်နီၤ ဖိၣ်ဃဲလူၤပှၢ်န့ၣ် ပှၤထုးထီၣ်ဒၣ်လၢအပျံၤတဘိနၤဧၢ, ဆိကမိၣ်ဝဲဒုးကဖီၣ်ဒံးနၤ, ဖီၣ်မ့ၢ်န့ၢ်ဒုးဝဲဒုး ကလဲၤလီၤဆါလၢသဝီပူၤဒံးနၤ, ဆါမ့ၢ်တန့ၢ်ဘၣ်ဒုးဝဲဒုး တဟ့ၣ်န့ၢ်ဆူၣ်ပှၤဒူဖိသဝီဖိလၢၤဘၣ်ဘျီအံၤ, ပှၢ်မ့ၢ်လီၤဖိၣ်ဃဲလူၤပှၢ်ထုးထီၣ်ဒၣ်အပျံၤတကွီၤန့ၣ်, ထုးထီၣ်ဒၣ်အပျံၤလီၤန့ၣ်နီၤ ဖိၣ်ဃဲလူၤပှၢ်န့ၣ် ပှၤကၢကိၣ်လိၣ်ထီၣ်ဝဲ ကၢကိၣ်လိၣ်ထီၣ်ဝဲဝံၤလီၤ ပှၤဖိၣ်ဃဲလူၤပှၢ်န့ၣ် ကွံာ်ဝဲဒၣ်တီတီ, တၢ်ဟိတဒုန့ၣ် အနၢၤဖျီၣ်လီၤတဖျီၣ်လီၤန့ၣ် ပှၤဘၣ်ဝဲမၤဝဲဒၣ်ကၠီလီၤနၤ, ဘၣ်ကၠီဒ်န့ၣ်နီၤ ဘၣ်ဝဲတီတီ တၢ်ဟိတဒုန့ၣ် ကိာ်ဘိလီၤ ပှၤတၢ်ဟိဒုးစံၣ်တသ့လၢၤဒီး စံၣ်တသ့လၢၤဘၣ်လီၤန့ၣ်နီၤ မ့မ့ၢ်လၢဖိၣ်ဃဲလူၤပှၢ်န့ၣ် ပှၤလဲၤဃီဖျီ ဖျီဖျီဖျီလဲၤဃီတုၤလီၤ, တဲဝဲကဲ တၢ်ဟိဝါဧၢ, တၢ်ဟိဝါဧၢ, အ့ အ့ ဒီးဝဲဒုး ဘၣ်ပအိၣ်လီၤနၤ, ကဲလဲၤလီၤဆါနၤလၢ ဒူပူၤသဝီပူၤထံးနၤ, ဝဲဒုးဆါနၤဒုး ကဘၣ်ကဲဒိၣ်ထီၣ်တခီ ဖိၣ်ဃဲလူၤပှၢ်တဲဝဲ, အ့ ဒီးမ့ၢ်လၢတၢ်ဟိဝါတဒုန့ၣ် တုၤမ့ၢ်လၢနၢ်ဟူထီၣ်ဝဲဒၣ်ဖိၣ်ဃဲလူၤပှၢ်တဲကဲလီၤဒီး ပှၤတဲထီၣ်မၤဝဲဒၣ်နၤဧၢ, တဲထီၣ်အ့ တဲဝဲခွါဖိၣ်ဃဲ, လဲၤဆါယၤတဂ့ၤ တဲဝဲ, နီၤ, ယၤအံၤန့ၣ် ယကဲဝဲဒၣ်တၢ်ဟိနာ်က့သ့ၣ်န့ၣ် ယတမ့ၢ်တၢ်ဟိနီၢ်နီၢ်ကီၢ်ကီၢ်ဘၣ် တဲဝဲ, ဝံၤ, ဖိၣ်ဃဲလူၤပှၢ်ကၠီသးနၤဧၢ, အ့ ဖိၣ်ဃဲလူၤပှၢ်ဆိကမိၣ်ဒီးတၢ်ဟိဒီးတၢ်ဟိတဲဒၣ်သ့, အလၤလၤလၤ မ့ၢ်ဝဲလဲၣ်နၤ, မ့ၢ်တဲဝဲဒီး မ့ၢ်ဝဲလဲၣ်တၢ်ဟိ, ဒီးနတၢ်န့ၣ် နတဲလၢနတမ့ၢ်ပှၤကူပှၤကညီဘၣ်ဒီး နၤနတၢ်ဟိဒီးယကွၢ်နၤ, အၢ တဲဝဲ ခွါဧၢနီၤ, နဘဲၣ်လီၤကွံာ်ဝဲဒၣ် နပျံၤကွီၤတကွီၤန့ၣ်, နကွဲးလီၤမ့ၢ်ဝံၤလီၤန့ၣ်နီၤ, နကထံၣ်ဘၣ်လၢအဝဲဒၣ်ယၤန့ၣ် ကဲဝဲဒၣ်ပှၤကူပှၤကညီလီၤနၤ, အ့ တဲဝဲတမ့ၢ်ဘၣ် တမ့ၢ်ဘၣ် နၤအီၣ်နၤတဘူၣ်ဘၣ်တၢ်ဟိဝါ, အကဲကီးကွဲးလီၤနၤတစံၣ်ဧါ တဲဝဲ, အၢ တစံၣ်ဘၣ်, တၢ်ဟိမိၢ်ဝါတဲအီၤတစံၣ်ဘၣ် တစံၣ်ဘၣ်နီၤ ခွါဖိၣ်ဃဲ, ယဟဲန့ၣ်နီၤ လၢယကဟဲအိၣ်ဒီးနၤလီၤ တဲဝဲ, ဖိၣ်ဃဲလူၤပှၢ်ဆိကမိၣ်တၢ်မ့ၢ်ပှၢ်တၢၢ်နၤ, မ့ၢ်လီၤဃဲလီၤက့ၤဝဲဒၣ်ပျံၤနၤ, ဃဲလီၤဝဲပျံၤလီၤန့ၣ်မ့ၢ်ဘၣ်နၤ တၢ်ကပြုၢ်ထီၣ်မၤဝဲဒၣ်မျးကလၤ, လၢတၢ်ကပိာ်ထီၣ်ဝဲဒၣ်မျးလီၤန့ၣ်နီၤ ဖိၣ်ဃဲလူၤပှၢ်န့ၣ် ဘံၣ်လီၤဝဲဒၣ်မဲာ်ကွံ, ဘံၣ်လီၤမဲာ်ကွံဒီးကၠီထီၣ်မဲာ်လီၤန့ၣ်နီၤ, တထံၣ်ဝဲတၢ်ဟိဝါတဒုန့ၣ်လၢၤဒီး, ပှၤထံၣ်ဝဲဒၣ်လၢ ပှၤပိာ်မုၣ်တၢ်န့ၣ်န့ၣ်နီၤ ဒိၣ်ထီၣ်တၢ်န့ၣ် ပှၤတလဲၤတဲာ်ကုပှဲၤတလီၤတီတလီၤဘီနီၤ, ခိၣ်ဘၣ်တၢ်ဟိဖံဘၣ်တၢ်ဃီနၤ အ့ အ့ ဒီးမဲာ်တူၢ်ဂ့ၤခီလၢဂ့ၤဒီးတထံၣ်န့ၣ်န့ၣ်နီၤ ဖိၣ်ဃဲလူၤပှၢ်န့ၣ် ကွၢ်မၤထံၣ်န့ၣ်ထးခိၣ်အီနၤ, အ့ ဒီးမ့ၢ်လၢနီၤ တၢ်ဟိမိၢ်ဝါဒီးတဲဝဲဒီးတမ့ၢ်ဘၣ်ခွါဖိၣ်ဃဲ, ဒီးနကွၢ်ညီယၤအီပီယဲန့ၣ်ဒီးဘၣ်လီၤ. အၢ တဲဝဲဒီးခွါမုၣ်ဒီးနၤတဂၤဒီးပှၤဒိၣ်တၢ်ဂ့ၤဒိၣ်တၢ်ဝါတဘၢဘၢအံၤ, ဒီးနကလဲၤအိၣ်ညီဒီးယၤတပှၢ်ကတၢၢ်လီၤ တဲဝဲ. အါ ခွါဖိၣ်ဃဲနီၤ ယဟဲဒၣ်ဒုး လၢယကဟဲအိၣ်ဒီးနၤလီၤ တဲဝဲ. ဘၣ်ဃးလၢနၤအံၤန့ၣ် အိၣ်တဘျီန့ၣ် တဲဝဲဒၣ် နယၢၤထီၣ်ဝဲဒၣ်လၢ ပှၤမ့ၢ်ဟဲအိၣ်ဒီးနၤတဂၤန့ၣ်လီၤ မုၣ်မ့ၢ်ဂ့ၤခွါမ့ၢ်ဂ့ၤန့ၣ် တဲဝဲ. ဒီးတမူတကိးဒီးကအိၣ်ဝဲတကဲးဒီးသူၣ်ခုသးခုဒိၣ်တကဲးဒီး ဘၣ်ဃးလၢ အိၣ်ဒၣ်မုၢ်ဃါချၢၣ်န့ၣ် နၢ်ဟူလီၤဒီးမုၢ်ဃါချၢၣ်န့ၣ် လဲၤတဲဘၣ်ယၤတၢ်ဂ့ၢ်တၢ်ကျိၤလီၤန့ၣ်နီၤ နၢ်ဟူဒီးနကဲပှၤကညီတဂၤလၢ အိၣ်မူယိယိ အဲၣ်ဒၣ်တီတီလိၤလိၤနီၤ အဃိန့ၣ်ဒီးအဝဲဒၣ်န့ၣ် မုၢ်ဃါချၢၣ်န့ၣ် ဟဲကိးဒီးယကွၢ်နၤလီၤန့ၣ် သူၣ်ကညီၤသးကညီၤနၤက့ၤ တဲဝဲ. ကဲခွါဖိၣ်ဃဲ မ့ၢ်ကဲပကက့ၤအိၣ်ဝဲဒၣ်လၢ အဝဲဒၣ်နဒဲတခီနီၤ. အၢ ဖဲလီၤဖိၣ်ဃဲန့ၣ် ပိာ်ထီၣ်ဝဲဒၣ်ကျဲန့ၣ် တီၤန့ၣ် တီၤန့ၣ်ဒီးအဝဲဒၣ် တၢ်ဟိမိၢ်ဝါနီၤ လဲၤပိာ်ထီၣ်ကျဲတတီၤဖိလီၤ ပှၤက့ၤတုၤဝဲဒၣ်လၢအဒဲန့ၣ် က့ၤတုၤဝဲလၢအဒဲလီၤန့ၣ်နီၤ ဘၣ်ဃးလၢ ဖိၣ်ဃဲလူၤပှၢ် ဒီးဝဲဒၣ်တၢ်ဟိမိၢ်ဝါန့ၣ်န့ၣ်နီၤ အိၣ်ဃုာ်ဆိးဃုာ်ဝဲဒၣ်န့ၣ် ခံဂၤန့ၣ် အိၣ်ဃုာ်ဆိးဃုာ်ဝဲဒၣ်ဒီး ပှၤဖံးအီၣ်မၤအီၣ်ဝဲဒၣ်တၢ်တနံၣ်ဘၣ်တနံၣ် တနံၣ်ဘၣ်တနံၣ်နၤ. ဒီးမ့ၢ်လၢဖိၣ်ဃဲလူၤပှၢ်န့ၣ်န့ၣ်နီၤ ဘၣ်ဃးလၢတၢ်ဟိမိၢ်ဝါဒီး ကဲဝဲဒၣ်ပှၤသူပှၤပိၤယဲန့ၣ်အဃိန့ၣ်န့ၣ် ပှၤတီပှၤလိၤအဃိန့ၣ်ဒီး အဝဲဒၣ်န့ၣ်န့ၣ်နီၤ မၤန့ၢ်က့ၤဝဲဒၣ်ဖိၣ်ဃဲလူၤပှၢ်ဆ့ကူဆ့ကၤ လၢအဂ့ၤလၢအဝါသန့ၣ်န့ၣ်နီၤ ဖိၣ်ဃဲလူၤပှၢ်ဒီး တဘျီဒီးဒိၣ်ဒၣ်ဒီးဂ့ၤထီၣ်ဝဲတစဲးဖိတမှဲးဖိက့နၤ. ဒီးအိၣ်ဃုာ်ဝဲအနံၣ်ယံာ်အလါယံာ်ထီၣ်လံန့ၣ်နီၤ ဘၣ်ဃးလၢတၢ်ဟိမိၢ်ဝါ ဒီးဖိၣ်ဃဲလူၤပှၢ်န့ၣ်နီၤ ဒိးန့ၢ်ဘၣ်ဝဲဒၣ်အဖိခွါတဂၤနၤဧၢ. အဖိခွါတဂၤန့ၣ်နီၤ ကဲဝဲဒၣ်ပှၤသူပှၤပိၤအံၤလီၤ. မ့မ့ၢ်လၢဖိၣ်ဃဲလူၤပှၢ်န့ၣ်န့ၣ် ပှၤတဲဝဲဒၣ်လၢ စးထီၣ်လၢ အဝဲဒၣ်န့ၢ်ဝဲဒၣ်ဒီးတၢ်ဟိမိၢ်ဝါန့ၣ်နီၤ တၢ်ဟိမိၢ်ဝါန့ၣ်ဒီး အဝဲန့ၣ်န့ၣ် တသ့ၣ်ညါဝဲဒၣ်လၢ အမါန့ၣ်ကဲဝဲဒၣ်ပှၤသူပှၤပှိၤဒ်သိးဒီးပှၤယိၤပှၤတီဘၣ်. အမါန့ၣ်ဘၣ်ဒီးဒုးတတဲပျးအီၤက့ၤဘၣ်နၤ. ဒီးအိၣ်ဝဲဖဲန့ၣ်န့ၣ်နီၤ ကွၢ်လုၢ်ဒိၣ်ထီၣ်ဝဲဒၣ်အဖိခွါန့ၣ် တနံၣ်ဘၣ်တနံၣ်, တနံၣ်ဘၣ်တနံၣ်လီၤဒီးတုၤလၢ အဖိခွါန့ၣ် သးနံၣ်န့ၣ်ကအိၣ်မးဝဲဒၣ်ဖဲ 2 နံၣ်ဘျဲၣ်ဘျဲၣ် ဘူးဒီး 3 နံၣ်ဖဲန့ၣ်န့ၣ် ဆၢကတီၢ်န့ၣ်နီၤ, မ့ၢ်လၢဖိၣ်ဃဲလူၤပှၢ်နၤဧၢ, နီၣ်ဘၣ်ဒၣ်လၢအဒူပူၤသဝီပူၤဒီး ဆၢကတီၢ်ခဲဒုး ပှၤဘၣ်လၢပှၤကမၤဘူၣ်မၤပှဲၤ ပှၤကမၤမိၢ်ဖးဒိၣ်မုၢ်, ဒီးတၢ်ဒုးကဘၣ်က့ၤကွၢ်လၢဒူပူၤသဝီပူၤတထံၣ်က့ၤဧါဒီး ဖိၣ်ဃဲလူၤပှၢ်ဆိကမိၣ်, ပှၢ်ဖဲလီၤအဝဲက့ၤဃီလၢအမါအိၣ်န့ၣ်, က့ၤဃီလၢအမါအိၣ်တုၤလီၤတဲဝဲတမ့ၢ်ဘၣ်မုၢ်ပှၢ်, ပှၤလၢဒူပူၤသဝီပူၤဒီး ပှၤမၤဘူၣ်မၤပှဲၤနၤခဲခဲ, နွံနံၤနွံနၤ, အဃိဒီးပှၤအဲၣ်ဒိးလဲၤယ့ၤ တဲဝဲ မုၢ်ပှၢ်အဲၣ်ဒိးကးလၢယဒူသဝီယ့ၤ တဲဝဲ. မ့ၢ်လၢအမါနီၢ်တၢ်ဟိမိၢ်ဝါန့ၣ်နီၤ သ့ၣ်ညါဝဲ တၢ်အဝၤဒုးမ့ၢ်က့ၤဒီး ပှၤဒူဖိသဝီဖိဒီး ကတဲဆူးကတဲဆါအီၤဒီး ဘၣ်သ့ၣ်သ့ၣ်ဒီး အဝၤန့ၣ်မ့ၢ်တဲဘၣ်ဖုးလၢတၢ်ဂ့ၢ်တၢ်ကျိၤတဒူၣ်န့ၣ်နီၤ ကကဲထီၣ်ဝဲဒၣ်တၢ်မုၢ်တၢ်လီၤမုၢ်လီၤဖးလီၤ. ဒီးအမါတဲအီၤဒီး ဖုပှၢ်နီၤ က့ၤကွၢ်တဂ့ၤမးနီၤ, နအိၣ်ဒီးယၤဖဲတမုာ်အီၤ မါတဲအီၤ. ဖိၣ်ဃဲလူၤပှၢ်ဒီးတဲဒီး အိၣ်မုာ်မုၢ်ပှၢ်, နက့ၤသ့ၣ်ဒီးပှၤသ့ၣ်နီၣ်ဘၣ်ဒူသဝီယ့ၤ နအဲၣ်ဒိးက့ၤဟးယ့ၤ, ဒီးဘၣ်လၢပှၤမၤဘူၣ်မၤပှဲၤယဲဒီးမ့ၢ်က့ၤဒီး ကတိၤနိၣ်လိာ်သးဒီးပှၤဒူဖိသဝီဖိအါဒီး အိၣ်ဖှိၣ်တဲတကိးဒီးဘၣ်ဒီးဒုးကမုာ်ယ့ၤတဲဝဲ. မါတဲအီၤ ဖုပှၢ်က့ၤတဂ့ၤနီၤ အိၣ်ဆိဖဲဒီးတတီၤဖိ. ပှၤအံၤ ဖိၣ်ဃဲလူၤပှၢ်အၢၣ်လီၤဝဲနာ်က့သ့ၣ်န့ၣ် တနံၤဒီးတနံၤန့ၣ်န့ၣ် ဖိၣ်ဃဲလူၤပှၢ်န့ၣ် ကးဝဲဒၣ်အမါကလ့ကလ့နၤဧၢ, ကးဝဲဒၣ်အမါန့ၣ်န့ၣ်နီၤ ထီၣ်ဘးဝဲဒၣ်ဃုသီနၤ, ထီၣ်ဘးဝဲဃုသီလီၤန့ၣ်နီၤ အမါဒီးကွၢ်ဝဲဒၣ်အဝၤတဂၤဒီး ဒီးတၢ်ဒီး ဟဲကးမါယၤကိးနံၤကိးနံၤဒီးတမ့ၢ်လၢၤဘၣ် နတၢ်ဒီး ကဘၣ်အဲၣ်ညီအက့ၤနၤ တၢ်ဒီးဘူၣ်ဒီးပှဲၤဒီးအိၣ်တ့ၢ်က့ၤတသီအံၤလီၤ. ဖဲဖဲန့ၣ်န့ၣ်နီၤ ဘၣ်ဃးလၢဖိၣ်ဃဲလူၤပှၢ်နၤ အမါန့ၣ်တဲအီၤက့ၤဖုပှၢ်, နအဲၣ်ဒိးက့ၤညီတပှၢ်ကတၢၢ်လၢ်. ဒီးတဲမုၢ်ပှၢ်ဒီးအဲၣ်ဒိးက့ၤဝဲ တဲဝဲအဲၣ်ဒိးက့ၤဟးလၢဒူသဝီက့ၤ. အမါတဲအီၤ ဖုပှၢ်ဧၢနီၤ နမ့ၢ်က့ၤန့ၣ်န့ၣ် ပှၤဒူဖိသဝီဖိမ့ၢ်ကးနၤ ဘၣ်ဃးလၢနဂ့ၢ်နကျိၤမ့ၢ်ဂ့ၤ, နတၢ်အိၣ်ထီၣ်အိၣ်လီၤမ့ၢ်ဂ့ၤ, နဖံးအီၣ်မၤအီၣ်မ့ၢ်ဂ့ၤ, နမါအိၣ်လံဧါ, နတၢ်အိၣ်သးမၤသးကဲကဲလဲၣ်, နအိၣ်တၢ်လီၢ်တၢ်ကျဲဖဲလဲၣ်လဲၣ်န့ၣ်န့ၣ်နီၤ တဘၣ်တဲပျးတဂ့ၤ ဖုပှၢ်. မုၢ်ပှၢ်တဲဝဲဒီး နမ့ၢ်တအဲၣ်ယတဲဘၣ်ဒီး ယတတဲဘၣ်တဲဝဲ. ဒီးတၢ်ဘျုးလီၤမုၢ်ပှၢ် လၢနအဲၣ်ဝဲဒၣ်ယက့ၤန့ၣ်, ပှၢ်မ့ၢ်လီၤဖိၣ်ဃဲလူၤပှၢ်န့ၣ်န့ၣ်နီၤ ကတဲာ်ကတီၤထီၣ်ဝဲဒၣ်ဒ်သိးဒီး ထၢၣ်ဖိတဖျၢၣ်နီၤ ထၢၣ်ကညီဖိလၢမၤထါန့ၢ်အီၤဒီး ဆ့ကူဆ့ကၤကညီဒီးပှၤဂ့ၤမးနၤ. လၢဖိၣ်ဃဲလူၤပှၢ်န့ၣ်နီၤ တချုးလၢကံၣ်လီၤဘၣ်န့ၣ် နမူဝဲဒၣ်အဖိခွါတထံၣ်, နမူဝဲဒၣ်အမါတထံၣ်ဝံၤလီၤဒီး ပှၤဖိၣ်ဃဲလူၤပှၢ်ကံၣ်လီၤတက့ၤဝဲနၤ. ဖိၣ်ဃဲလူၤပှၢ်ကံၣ်လီၤက့ၤန့ၣ်နီၤ အဝဲဒၣ်ဘၣ်ဃးလၢအမါန့ၣ် ကွၢ်ထွဲဝဲဒၣ်အဝၤခံန့ၣ်ဘျါကလါနီၤ ဘၣ်ဒီးဒုးတၢ်ကကဲထီၣ်သးဒီးအဝၤတမံၤဒုး ကသ့ၣ်ညါဝဲနီၤ. ဒီးမ့ၢ်လၢဖိၣ်ဃဲလူၤပှၢ်ဒုးတကျၢၤဘၣ် အဝဲဒၣ်န့ၣ်က့ၤဝဲဒၣ်လၢအဒူသဝီနီၤ, ဝဲက့ၤ က့ၤ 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 က့ၤဝဲတတီၤလီၤ ပှၤက့ၤတုၤနၤဧၢ. က့ၤတုၤလီၤန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ်နၤ ပှၤထံၣ်ထီၣ်ဝဲဒၣ်ဖိၣ်ဃဲလူၤပှၢ်ဘျီန့ၣ် ကွၢ်ဝဲဘျါကလါ, ပှၤအံၤ ပှၤတဂၤဒုးတမ့ၢ်လၢၤဘၣ်နီၤ, မ့ၢ်လဲၤအိၣ်လဲၤကိၤတၢ်တခါဒီး လဲၤအိၣ်ကဒီးဖဲလဲၣ်နၤ, ပှၤဒူဖိသဝီဖိကွၢ်န့ၣ်မး ဒီးဆ့ကူဆ့ကၤဒီးဂ့ၤထီၣ်ဝါထီၣ်ထၢၣ်ဒီးသီထီၣ်နၤ, အ့နၤ ဖိၣ်ဃဲလူၤပှၢ်တၢ်ဒီး အၢဒီး ကွၢ်ဒီးလီၤဂာ်ဒ်သိးဒီးပှၤတၢ်အိၣ်တၢ်ယၢၤကဲလဲၣ်နၤ, ပှၤဒူဖိသဝီဖိတဒူၣ်န့ၣ် ဆိကမိၣ်ဝဲဒၣ်တၢ်ယၢ်ခီ ယၢ်ခီလီၤဒီးတဲဝဲအ့ ယ ပကိးကးဝဲဒၣ် ဖိၣ်ဃဲလူၤပှၢ်ယၤအံၤ, မ့ၢ်တၢ်ဂ့ၢ်တၢ်ကျိၤကဲလဲၣ်နၤ, မ့ၢ်တၢ်ကဲထီၣ်သးဒီးအီၤကဲလဲၣ်ဖီဒၣ်, ဟဲက့ၤဒီးကူကၤဂ့ၤကၠီကဒီး, တဲဝဲ ကိးဒံကိးဒံကိးဒံ ပကစးန့ၣ်နၤ, ဖဲလီၤဒီးသုတဒူၣ်န့ၣ်နီၤ ကိးဝ့ခွါ, ဝ့ခွါဖိၣ်ဃဲ, ဟဲထီၣ်လဲၣ် ဟဲထီၣ်လဲၣ် ဟဲထီၣ်အိၣ်ဘှံးအိၣ်သါလၢလၢအံၤ, တၢ်သူၣ်ဖှံသးညီဒုးအိၣ်တ့ၢ်တသီလီၤ, ပှၤတဘျုးနံၤတဘျုးသီလံတဲပၠးဝဲဒၣ်, တထံၣ်နၤဘၣ်စ့နၤ, ကဲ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  နဟဲဘၣ်ဆၢဘၣ်တီၤလီၤအံၤ အိၣ်တ့ၢ်တသီလီၤ, အဃိနဟဲထီၣ်လံလဲၣ်ထီၣ်လံ, ပကဆ့ၣ်နီၤတဲတကံၢ်တဲတကီးတၢ်နီၤ. ဒီးမ့ၢ်လၢဖိၣ်ဃဲလူၤပှၢ်န့ၣ်နီၤ သူၣ်ခုသးခုသူၣ်ဖှံသးညီနၤ, ပှၤဒူဖိသဝီဖိအဲၣ်အီၤဟဲတဘျီညါအံၤ ဝဲဆိကမိၣ်ဝဲ, ဒီးဖဲလီၤဖိၣ်ဃဲလူၤပှၢ်လဲၤထီၣ်န့ၣ်နၤ, လဲၤထီၣ်တုၤလီၤန့ၣ်နီၤ ဘၣ်ဃးလၢပှၤသဝီဖိဖဲန့ၣ်တဒူၣ်နၤ, တဲဝဲတမ့ၢ်ဘၣ်ယဲ, ပှၤဖိၣ်ဃဲလူၤပှၢ် ဒီးကွၢ်တဘျီညါ နပိာ်နပၢ်ဂ့ၤထီၣ် ဒူတၢ်ဂ့ၤထီၣ်ဒီး, အါလၢလၢလၢ တမ့ၢ်ဘၣ်ယဲ ခွါဖိၣ်ဃဲ, နဒၣ်ဒီး နကလဲၤထံၣ်နီၣ်ဝဲတၢ်လၢအပိၢ်ဘၣ်လၢကြၢးဒီးတၢ်တနၤအိၣ်တလိၣ်လိၣ်ဧါဒီး နဒၣ်နၤ, တၢ်ထူးတၢ်တီၤမ့ၢ်ဘၣ်ဒီးန့ၢ်ဖိန့ၢ်မါဂီၢ်, နလဲၤအိၣ်လဲၤက့ၤဖဲလဲၣ်တဲဝဲ, အိၣ်ဒၣ်အိၣ်ဒၣ်နံၣ်နံၣ်ကၠီလါလါကၠီတထံၣ်န့ၣ်တဲနတီဒီး, ပုၢ်ပုၢ်ပုၢ် သ့ၣ်နီၣ်ဘၣ်နၤယံၤဒီးတဲ ခွါဖိၣ်ဃဲ ဒီးယၤသ့ၣ်သ့ၣ်နီၣ်ဘၣ်သုအဃိန့ၣ်နီၤ တဲဝဲဟဲက့ၤဟးလၢသုအိၣ်, ဒီးပှၤတၢ်လီၢ်တၢ်ကျဲဒုး လဲၤအိၣ်ဒီးအိၣ်လၢပှၢ်မုၢ်သီထိပူၤန့ၣ်လီၤမၢ်နီၤ ဖိၣ်ဃဲလူၤပှၢ်တဲသု, တမ့ၢ်ဘၣ် ခွါဖိၣ်ဃဲ, အိၣ်ဒီးနဆ့ကူဆ့ကၤဒိၣ်မုၢ်ကဲနလဲၤမၤန့ၢ်ဖျီၣ် မၤန့ၢ်ဝဲလဲၣ် တဲဝဲတၢ်ဒိၣ်ကစၢ်တၢ်လီၤ တဲဝဲနီၤ, လၢညါယမိၢ်တချုးသံဘၣ်ဒီး ယမိၢ်ပာ်တ့ၢ်န့ၢ်ယၤ ယပၢ်ပာ်တ့ၢ်န့ၢ်ယၤ တဲဝဲတၢ်ဒိၣ်အံၤန့ၣ်, ပှၤဒူဖိသဝီဖိဒိၣ်န့ၣ်နီၤ ကးအီၣ်ဒၣ်န့ၣ်နီၤ အၢဒီးသုန့ၣ်သူၣ်တမံသးတမုာ်ဘၣ်နၤဧၢ, ဆိကမိၣ်ဝဲဖိၣ်ဃဲလူၤပှၢ်ဝဲဒီးကဘၣ်ထံၣ်န့ၢ်ဝဲတၢ်ဂ့ၤတၢ်ဝါတခါခါနၤ ဒီးတဖှဲးန့ၣ်နီၤ ကးဝဲဒၣ်သဝီဝံၤတဝီ သဝီဝံၤတဝီဒီး ဖိၣ်ဃဲလူၤပှၢ်ဒုးတတဲဘၣ်ဒီးတတဲဘၣ်နၤ, ဖဲန့ၣ်န့ၣ်နီၤ တဖှဲးန့ၣ်တဲဝဲ ဒ့ၣ်လီၤန့ၢ်ဝဲဒၣ်, ဖိၣ်ဃဲလူၤပှၢ်သံးနီၣ်တခွဲးဖိခံခွဲးဖိ, အိၣ်ဖဲလီၤဒီးတဖှဲးန့ၣ် ဒ့ၣ်လီၤသံးနၤ ဒ့ၣ်လီၤသံးတဂၤတကလဲာ် တဂၤတကလဲာ်ဒီးလဲၤတုၤလၢ ဖိၣ်ဃဲလူၤပှၢ်လီၤတဲဝဲအံၤ, ပှၢ်ခွါဖိၣ်ဃဲအံၤ ထံၣ်ဘၣ်နၤသးခုဒိၣ်မး ကဲကဲကဲ, အံၤအီတကွဲးအီတကွဲး, ဖိၣ်ဃဲလူၤပှၢ်ဒီးတဲဝဲဒီးအီပၠးလဲၣ်နၤခွါဧၢ, အလါနၤ နဟဲလၢဘူၣ်ပူၤပှဲၤပူၤယဲၢ်ဝဲဆီနမၤအီလီၤအံၤ, နအီဘၣ်ဒုးတသ့ဘၣ် တဲဝဲနီၤ တၢ်လၢဘူၣ်ပူၤပှဲၤပူၤယဲၢ်အါတက့ၢ်လၢ မၤအီသံးလီၤအဃိန့ၣ် ကဲကဲကဲ, အီတခီ ခွါဖိၣ်ဃဲအီတခီနီၤ လိၣ်မးတစဲးဖိတမှဲးဖိဒီး အီသံးလီၤတဲဝဲ ဖိၣ်ဃဲအီၤဒုးဒီးအါတိၢ်အါနၢ်ဘျီန့ၣ်နီၤ အီထီၣ်ဝဲဒၣ်တခွဲး, အီဝဲတခွဲးဘျီန့ၣ်နီၤ လဲၤဆါရံး ဆါရံး ဆါရံးဒီးတုၤဒီးလၢ ဝဲဒၣ်ဖိၣ်ဃဲလူၤပှၢ်အိၣ်တခွဲး, မၤကဒံမၤကဒါတစိၢ်ဖိတလီၢ်ဖိလီၤန့ၣ်နီၤ, ဘၣ်ဃးလၢဖိၣ်ဃဲလူၤပှၢ်ဒီးအါ ပှၤတလိၣ်ကၢ်လၢၤဘၣ် တဲပၠးဝဲကဲကဲကဲနီၤ, ပုၢ်သ့ၣ်ဝဲၢ်သ့ၣ်ခွါသ့ၣ်ဧၢနီၤ တဲဝဲ တၢ်လၢသုကးယၤဖဲမုၢ်ကီၢ်န့ၣ် ကဲကဲကဲ ယကတဲပၠးသုနီၤ, လၢယၤအံၤန့ၣ် လဲၤအိၣ်လၢပှၢ်ပူၤန့ၣ်တဲဝဲ, ထံၣ်န့ၢ်ဒီးပိာ်မုၣ်တဂၤနီၤ တဲဝဲ ပိာ်မုၣ်တဂၤဒုးအါလၢ်လၢ်လၢ် ဒိၣ်တၢ်ဂ့ၤဒိၣ်တၢ်ဝါတဲဝဲ, ဒီးတကးဒံးဘၣ်န့ၣ်နီၤ ဘၣ်ဃးလၢယမါတဂၤန့ၣ်ဒုး ကဲပိာ်မုၣ်တဂၤလၢခုဖံးခုမၤအံၤ, ဆ့ကူဆ့ကၤတဒူၣ်န့ၣ်နီၤ အဝဲထါန့ၢ်အခဲလၢာ်ကၠီပျီလီၤ. ဒီးဂၤတမံၤန့ၣ်နီၤ လဲၤအိၣ်ဒၣ်လၢပှၢ်မုၢ်သီထိပူၤဒီးဖးယံာ်လံနီၤ, ထီၣ်ပှၢ်န့ၢ်ဒီးယမါန့ၣ်ဖးယံာ်လံဒီး အိၣ်ဝဲဒၣ်ဒီးယဖိခွါတဂၤခဲန့ၣ်, အါ ဒီးယဖိခွါဒုးလီၤအဲၣ်မးတဲဝဲနၤ, ဝံၤ ပှၤဒူဖိသဝီဖိဒုးန့ၣ်နီၤ တဲဝဲမ့ၢ်ဝဲလဲၣ်နၤ ခွါဖိၣ်ဃဲ, နၢ်လၢပှၢ်မုၢ်သီထိပူၤနထံၣ်နီၣ်ဒီးပိာ်မုၣ်, အါ မ့ၢ်မ့ၢ်မ့ၢ်တဲဝဲ, နီၢ်နီၢ်ကီၢ်ကီၢ်လီၤတဲဝဲ, နၤမ့ၢ်လၢပှၤဒူဖိသဝီဖိဒုးန့ၣ်နီၤ တမ့ၢ်သ့ၣ်ညါတၢ်ဂ့ၢ်တၢ်ကျိၤလီၤဒီး ဆိကမိၣ် တၢ်ပှၤမါအိၣ်ဒီးမါအိၣ်လဲၣ်နၤ, ဒီးမ့မ့ၢ်လၢနီၢ်တၤဟိဝါတခီန့ၣ်နီၤ တုၤမ့ၢ်လၢအဝၤတဲတၢ်ကဲကဲန့ၣ်တဘျီန့ၣ်နၤ, ခီဖျိလၢကဲပှၤသူပှၤပိၤ ဒီးအဝၤန့ၣ် အၢၣ်လီၤလၢတတဲဘၣ်အဃိန့ၣ်နီၤ, ဖဲလၢအဝၤတဲဝဲဆၢကတီၢ်န့ၣ် ဘၣ်ဃးလၢတၤဟိမိၢ်ဝါန့ၣ်န့ၣ်နီၤ, သ့ၣ်ညါဝဲဒၣ်ခဲလၢာ်ကၠီပျီလီၤဒီး ပှၤဘၣ်ဃးလၢနီၢ်တၤဟိမိၢ်ဝါန့ၣ် တဲဘၣ်ဝဲဒၣ်ဖိခွါန့ၣ် တဲဝဲဖိခွါ အအံၤနီၤ မိၢ်ဒုးဘၣ်ဒီးဒုး အိၣ်ဖဲဖဲတသ့လၢၤဘၣ်, ခီဖျိလၢ ပၢ်န့ၣ်လဲၤလၢပှၤဒူပူၤသဝီပူၤလၢ ပှၤဒူဖိသဝီဖိအအိၣ်န့ၣ်နီၤ တဲပၠးဝဲဒၣ်ဘၣ်ဃးလၢယဂ့ၢ်ယကျိၤ တဲဝဲဖိခွါဧၢ, အဃိန့ၣ်အံၤ မိၢ်ဒီးကပာ်တ့ၢ်န့ၢ်ပၢ်ပသံးတဘိအံၤလီၤ. တမံၤဂ့ၤတမံၤဒီး ပၢ်မ့ၢ်အဲၣ်ဒိးလူၤက့ၤယၤန့ၣ်နီၤ အဝဲဒၣ်ဒီးနတဲပၠးအီၤ ကဘၣ်မၤကလဲၣ် ကဘၣ်ဃုကျဲကလဲၣ်န့ၣ် ဖိခွါနတဲပၠးအီၤနီၤ မ့ၢ်လၢမိၢ်ဒုးမိၢ်ကက့ၤလီၤ တဲဝဲ. မ့ၢ်လၢဖိခွါဒီးတဲဒီးသ့ၣ်ညါမိၢ် ဒီးတၢ်ပၢ်မၤတၢ်ကမၣ်က့လီၤဒီးမၤဘၣ်နီၤ နမ့ၢ်ဘၣ်က့ၤတက့ၤယၤ ဖဲလီၤဒီးဘၣ်ဃးလၢဝဲဒၣ်တၤဟိမိၢ်ဝါန့ၣ် မ့ၢ်ဘၣ်တဲန့ၣ်က့ၤဝဲနၤ, က့ၤကဒါလီၤဒီး မ့မ့ၢ်လၢဖိၣ်ဃဲလူၤပှၢ်န့ၣ်နီၤ တဘျီန့ၣ်ဒီးလဲၤဘူၣ်လဲၤပှဲၤဝံၤလီၤဒီး ဟးက့ၤဝဲန့ၣ်, ဟးက့ၤ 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 ဟးက့ၤဝဲတုၤလီၤန့ၣ်နီၤ က့ၤထီၣ်လၢဟံၣ်ပူၤန့ၣ်, ကွၢ်ဒၣ်အၢ ဒီးတထံၣ်အမါလၢၤ ဒီးကွၢ်ဒၣ်ဖိခွါဒီးဆ့ၣ်နီၤအိၣ်တၢ်တလၢၤဖဲန့ၣ်လီၤဒီး, တဲဒီးဖိခွါ ဒီးနမိၢ်မး, ဖိခွါတဲအီၤ နမိၢ် မိၢ်က့ၤလံ တဲဝဲပၢ် မိၢ်က့ၤဘၣ်လီၤ. ဒီးမိၢ်တဲဝဲဒၣ်လၢနလဲၤလၢဒူပူၤသဝီပူၤန့ၣ်နီၤ နတဲပၠးပှၤဒူဖိသဝီဖိမ့ၢ်ညါ, ဘၣ်ဃးလၢအဝဲဒၣ်မိၢ်တဲနၤလၢပှၤမ့ၢ်ကးနၤတၢ်တမံၤတမံၤဂ့ၤန့ၣ် တဘၣ်တဲဘၣ်န့ၣ် နတဲပၠးမ့ၢ်ညါ. ပှၤဖဲလီၤဖိၣ်ဃဲလူၤပှၢ်န့ၣ်နီၤ မၤတဘၣ်လၢၤဒီး, တဲအီၤ ဒီးဖိခွါဒီး ပှၤပၢ်ဒုးပၢ်တဲပၠးဘၣ်ညီပၢ်မူၤထီၣ်န့ၣ်, ခဲခဲဒုးမိၢ်ဒုးက့ၤလၢအဒူအသဝီလၢအတၢ်လီၢ်တၢ်ကျဲလံ ပၢ်ဧၢ. ဖဲလီၤဒီးအပၢ်န့ၣ်နီၤ ဆ့ၣ်နီၤမၤဝဲထၢကလာ်ဒီး ဆိကမိၣ်ဆိကမးဝဲဒၣ်တၢ်ယါခီ ယါခီလီၤဒီး, တဲဝဲဒီးဖိခွါနီၤ တၢ်လၢမိၢ်န့ၣ်ဒီး ပလဲၤလူၤက့ၤတသ့အီၤ. ဖိခွါတဲအီၤ နမ့ၢ်လဲၤလူၤဒုးလဲၤလူၤသ့မုၢ် တဲဝဲပၢ်, နာ်က့သ့ၣ်န့ၣ်န့ၣ် နကဘၣ်လဲၤဒဲးန့ၢ်ဝဲဒၣ်ဘၣ်ဃးလၢ တဒွံသၣ်န့ၣ် မ့ၢ်အါပၢ်, ဒ့တဒွံသၣ်မ့ၢ်အါ, လီၤဒီးကၠီၤဒီးတၢ်အီၣ်တၢ်အီလၢ ယကလဲၤအီၣ်လၢကျဲမ့ၢ်ဂ့ၤ နကလဲၤအီၣ်လၢကျဲမ့ၢ်ဂ့ၤန့ၣ် မ့ၢ်အါပၢ်, ပကဘၣ်လဲၤတၢ်ဒုးဖးယံာ်ညါ တဲဝဲ. ဖိခွါ, ပှၢ်ဖဲလီၤဘၣ်ဃးလၢဖိၣ်ဃဲလူၤပှၢ်န့ၣ်ဒုး တဝံခိၣ်ဒိၣ်ခံဃၢဘၣ်အါတဘျီန့ၣ် ဝဲဒၣ်န့ၣ် ကံၣ်လီၤလီၤန့ၣ်နီၤ မ့ၢ်တဒွံထူၣ်ဖဲလဲၣ်သ့ၣ်ညါဘၣ်, လဲၤဒဲဝဲဒၣ်အသၣ်န့ၣ်နီၤ လၢလၢဝံနၤတဂၤန့ၣ် တုၤလၢလၢလၢဝံဝံဝဲဘၣ်တဝံလီၤဒီးပှၤ ဟးက့ၤက့လီၤနၤ, အဂ့ၢ်တုၤလီၤန့ၣ်နီၤ ဆွံလီၤန့ၢ်ဝဲဒၣ်အဖိခွါတၢ်အီၣ်တၢ်အီ တၢ်သူတၢ်သၣ် တၢ်တံၢ်တၢ်ဘိနီၤ တၢ်ဖံးတၢ်ညၣ်ကၢ်ဃ့သ့ၣ်တဖၣ်န့ၣ် အဖိၣ်ဃဲလူၤပှၢ်န့ၣ် ဆွံလီၤဝဲဒၣ်ပှဲၤပှဲၤလီၤ ပှၤတဲဝဲကဲဖိခွါ, ကျဲအိၣ်ဖဲလဲၣ်နၤ ပကဘၣ်လဲၤလူၤက့ၤမိၢ်လီၤ. ဖိခွါတဲအီၤကဲပၢ် ပအိးထီၣ်ယခံနၤ, ပှၤဖိခွါသ့ၣ်ခံနံၣ်ဘျဲၣ်န့ၣ် ဘၣ်ဒီးဒုး ဟးတီၢ်ယီၤတီၢ်ယီၤတီၢ်ယီၤ ထီၣ်ကစၢၢ်တယံာ်တယံာ်သ့ၣ်ဘၣ်ဒီးဒုးသ့လီၤပှၤန့ၣ်, ပှၤသူပှၤပှ့ၤနီၤ ဘၣ်ဒီးဒုးဒိၣ်တလံၤလီၤလၢကစၢၢ်ကျါကလိကျါအံၤန့ၣ်, ဒီးဖဲလီၤန့ၣ်နီၤ ဘၣ်ဃးလၢဖိၣ်ဃဲလူၤပှၢ်န့ၣ် ပအိးထီၣ်ဝဲဒၣ်ဖိခွါခံန့ၣ်နီၤ ပအိးတဘျီဘျီ လူၤတွံၢ်ဝဲတဘျီဘျီ ဖီၣ်ဝဲအစုတဘျီဘျီဒီးလဲၤဝဲဒၣ်ယါခီယါခီန့ၣ်, လဲၤဒၣ်တတီၤဖိဒီးဖိခွါမ့ၢ်လီၤဘှံးန့ၣ်နီၤ အဝဲဒၣ်န့ၣ်ဒုး အီၣ်ဒုးအီဝဲဒၣ်ဖိခွါ ဒ်သိးဒီးဟဲကၠီၤဝဲဒၣ်သ့ၣ်သူဘၣ်သးတၢ်တံၢ်တၢ်ဘိတဒူၣ်န့ၣ်နီၤ, ဒီးဖဲန့ၣ်နီၤ မ့ၢ်ဘၣ်တဲန့ၣ် ဖိၣ်ဃဲလူၤပှၢ်နီၤ ပှၤလဲၤလဲၤ လဲၤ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 ဒီး ထီၣ်ဝဲဒၣ်ကစၢၢ်တလူ လီၤတလူ ထီၣ်တလူ လီၤတလူ တတီၤလီၤန့ၣ်နီၤ, လဲၤတုၤဝဲဒၣ်လၢ ကစၢၢ်ဖးဂီၤတဖျၢၣ်နၤဧၢ, ကစၢၢ်ဖးဂီၤတဖျၢၣ်န့ၣ်ဒုး ပအိၣ်နၤ တဖုၣ်ဘၣ်, နကွၢ်ထီၣ်ဒံးခီန့ၣ် အံၤအ့ၣ်တလၢာ်မဲာ်ကွၢ်ထံၣ်န့ၣ်နၤလၢတၢ်ပာ်ဖီန့ၣ်, ဒီးတူၢ်ရဲၣ်လီၤဝဲဒၣ်အသးတထံၣ်န့ၣ်နီၤ နလဲၤက့ၤကျဲတဘိမးတအိၣ်လၢၤဘၣ် ကစၢၢ်တဖျၢၣ်န့ၣ် နကဘၣ်ထီၣ်လီၤ, နတထီၣ်ဘၣ်ဒုးတသ့ဘၣ်နၤ, ဒီးဘံဒီးဝဲတဆဲးဒဲးနၤ, ဝဲနီၤနီၤ ဖိၣ်ဃဲလူၤပှၢ်န့ၣ်တဲဝဲဒီးဖိခွါ အ့ အ့ ဒီးကစၢၢ်တဖျၢၣ် ထီတထီ ဒိၣ်တဒိၣ်နီၤ လဲၢ်တလဲၢ်ယ့ၤ ဖိခွါဒီးတၢ်ဒီးဘၣ်မၤယလဲၣ်နၤ, ပထီၣ်ဒုးထီၣ်တပာ်ဘၣ် တဲဝဲဖိခွါဧၢနီၤ ဘၣ်ဃးလၢကစၢၢ်တဖျၢၣ်ဒုး ဘၣ်ကွၢ်ထီၣ်မးတလၢာ်မဲာ်ကွၢ် ဒီးဖိခွါပျိတဆဲးဒဲးန့ၣ် အအါထီၣ်ဘၣ်လၢမူခိၣ်ဒီးဖိခွါ, အဃိန့ၣ်ဘၣ်မၤယလဲၣ်နၤ, အ့ မ့ၢ်လၢဖိခွါဒီးတဲအီၤတပာ် ဒီးယမၢနလဲၤဒ့ဝဲဒၣ်တဒွံသၣ်မ့ၢ်ဧါနၤ ဒီးလဲၤဒ့တဒွံသၣ်န့ၣ်မ့ၢ်ဧါဖိခွါ, အဝဲဒၣ်ဒီးအံၤ ဘၣ်မၤယလီၤမ့ၢ်တဒွံသၣ်ခါ, တဲဝဲပၢ်ဧၢနီၤ, ဖီၣ်ထီၣ်တဒွံသၣ်တဖျၢၣ်, နကွံာ်ထီၣ်လၢ ကစၢၢ်တဖျၢၣ်န့ၣ်အလိၤန့ၣ်နီၤ, နကထံၣ်ဘၣ်တၢ်လီၤတိၢ်တၢ်လီၤဆီလီၤ တဲဝဲ, ဖဲလီၤအပၢ်န့ၣ်နီၤ ပာ်လီၤဝဲဒၣ်တဒွံသၣ်ထၢၣ်တဖျၢၣ်နၤ, ဝဲပာ်လီၤလီၤန့ၣ်နီၤ ဖီၣ်ထီၣ်ဝဲဒၣ်တဒွံသၣ်န့ၣ်တဖျၢၣ်, ဖီၣ်ထီၣ်ဝဲတဖျၢၣ်လီၤဒီးပှၤနၤ ဘၣ်ဃးလၢ အဝဲန့ၣ်ကွံာ်ထီၣ်ဒၣ်လၢ ကစၢၢ်ဖးဂီၤတဖျၢၣ်န့ၣ်, အကပၤန့ၣ်ကၠီတဖျၢၣ်နၤ, ကစၢၢ်န့ၣ်လီၤသုးမးဝဲတကုာ်, ဃိ ဖဲလီၤဝဲဖုးနၤ, ဝဲဖုးလီၤတဲဖိခွါ, ကစၢၢ်ဖျၢၣ်ဟိးတၢ်လီၤ, ဖိခွါတဲအီၤပၢ် ဒီးကစၢၢ်ဟိးဝဲ, ကစၢၢ်လီၤဖုၣ်တကုာ်ဒီးတဲဝဲ, အိ ကဲန့ၣ်ခီဖိခွါ ဒီးမ့ၢ်ကဲနဘၣ်ကွံာ်ဝဲဒၣ် နတဒွံသၣ်ဒူၣ်ခဲလၢာ်လီၤဒီး, ဒီးပၢ်ကွံာ်တုၤလၢအဝဲဒၣ်ကစၢၢ်ဖျၢၣ်န့ၣ်နီၤ နလဲၤယီၢ်လီၤအဖၢခိၣ်န့ၣ်န့ၣ်, ဒီး နတဘျီန့ၣ်န့ၣ်နီၤ ဘၣ်ဃးလၢဖိၣ်ဃဲလူၤပှၢ်န့ၣ်နၤ, ဖီၣ်ထီၣ်ဝဲဒၣ်တဒွံသၣ်န့ၣ်နီၤ ကွံာ်ဝဲတဖျၢၣ်ဝံၤတဖျၢၣ်, တဖျၢၣ်ဝံၤတဖျၢၣ်နၤ ပှၤကွံာ်တကွံာ် ကွံာ်တကွံာ် ကွံာ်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 ဝဲတတီၤဖိလီၤန့ၣ်နီၤ ဘၣ်ဃးလၢကစၢၢ်တဖျၢၣ်ဒီး ကွံာ်ဝဲဒၣ်တဒွံသၣ်လၢာ်ဒီး ကစၢၢ်တဖျၢၣ်န့ၣ် လီၤဖုၣ်တုၤဝဲဒၣ်လၢဖိၣ်ဃဲလူၤပှၢ်အခီၣ်ညါသးဖၢလာ်ယ့လီၤနၤဧၢ, ဒီးဖဲန့ၣ်န့ၣ်နီၤ ဘၣ်ဃးလၢဖိၣ်ဃဲလူၤပှၢ်န့ၣ်ကွၢ်ဒၣ် ကစၢၢ်တဖျၢၣ်ဒီး တဘျီညါဒီး အ့စ့လံနီၤ ဘၣ်လဲၤဒုးလဲၤဘၣ်ဘျ့ဘျ့လီၤ, ဖဲဖဲန့ၣ်ဘျီဒီး အသုဒီဖိပၢ်ခံဂၤန့ၣ် ထွဲထီၣ်ခီၣ်ဒီးလဲၤကဒီးန့ၣ် လဲၤတလဲၤ လဲၤတလဲၤ လဲၤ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 ဝဲဒၣ်တၢ်န့ၣ်န့ၣ်နီၤ မ့ၢ်တ့ၢ်တၢ်ပှဲၤနံၤပှဲၤသီလဲၣ်နၤ, လဲၤဝဲဒၣ်တုၤဝဲဒၣ်လၢ ဒ်သိးဒီး ဖိၣ်ဃဲလူၤပှၢ်အမါတၢ်အီၣ်လုၢ်ထံလီၢ်ထံကျိတဘိန့ၣ်န့ၣ်နီၤ အိၣ်မးဝဲဒၣ်ဆှံကဲကျါ, ဒီးဖဲန့ၣ်န့ၣ်နီၤ ဘၣ်ဃးလၢဝဲဒၣ်ဖိၣ်ဃဲလူၤပှၢ်ဖိခွါန့ၣ်တဲဝဲပၢ် အဝဲဒုးဘူးထီၣ်လၢမိၢ်တၢ်လီၢ်လံနီၤ တုၤလၢထံကျိတဘိအံၤ, အဃိန့ၣ်ကဲပကလဲၤကယီကယီနီၤ ခဲကဲဒုးဘၣ်ထီၣ်ဒီး ကဘၣ်လၢပှၤဟဲလီၤအီလုၢ်ထံအဆၢကတီၢ်, ဟူၣ် အပၢ်န့ၣ်ကၠီၣ်သးနၤဧၢ, ဒီးဆိကမိၣ်ဒီးယဖိခွါတၢ်ဒီး ကျၢကဲကဲလဲၣ်နၤ တၢ်လီၢ်တၢ်ကျဲဒူၣ်ဒူၣ်ဒီး လၢအိၣ်ဖျဲၣ်ထီၣ်ခါဒီး မိၢ်ဒီးတဟဲက့ၤဂီၤနီတဘျီဒီး အါလၢလၢလၢ တၢ်တခါအံၤတၢ်လီၤတိၢ်လီၤဆီနၤ, ဖဲလီၤတဲဝဲဖိခွါတၢ်န့ၣ် မ့ၢ်ယၤနတၢ်န့ၣ်, အါပၢ်ခိးကွၢ်ခိးကွၢ်နီၤ တမံၤတမံၤဒီးကနၣ်ယကလုၢ်, နမ့ၢ်အဲၣ်ဒိးထံၣ်မိၢ်န့ၣ်, တဲဝဲ ယကနၣ်နကလုၢ်ဒၣ်ဝဲဖိခွါဧၢ, ဖဲလီၤဒီဖိပၢ်ခံဂၤန့ၣ်နီၤ ဃီလီၤဝဲဒၣ်ထံကျိန့ၣ် ကယီကယီနီၤ, ဃီလီၤဒီးဃီလီၤ ဃီလီၤဒီးဃီလီၤနၤ ဃီလီၤဝဲတတီၤလီၤန့ၣ် နၤလၢတၢ်မဲာ်ညါန့ၣ်, မၤသးပှၤကလုၢ်သီၣ်မၤဝဲဒၣ် ပုၢ်လၢပၢ်လၢ ပုၢ်လၢပၢ်လၢတကၠိၢ်ဖိလီၤန့ၣ်နီၤ ပၢ်တဲဝဲဖိခွါ, ပှၤကလုၢ်သီၣ်မၤဒီဒူၣ်ဒီထၢမုၢ် တဲဝဲလၢတၢ်ဖီလာ်တကုာ်န့ၣ်, ဖိခွါတဲအီၤပၢ်နီၤ ဝဲဒုးဘူးထီၣ်လံ အဃိန့ၣ်က့ၤ နဘၣ်လဲၤကွၢ်နီၣ်မိၢ်. အၢဒီး တဲဝဲမိၢ်ဒီးကစၢ်ဒုးအါ ဖိခွါ ပၢ်ကွၢ်ဘၣ်လဲၣ်. အၢဒီး ဖဲဖဲန့ၣ်ဘျီန့ၣ်နီၤ ဒီးဖိပၢ်ခံဂၤန့ၣ် ဃီၤလီၤဝဲထံကျိတတီၤဖိဒီးအါ ကွၢ်ကၠိဝဲဒၣ်ပှၤကညီဖျါလံနီၤ မံမုၢ်ကနီၤလဲၤလဲၤနၤ အ့ၣ်ဒီးနိၣ်တဖျၢၣ်န့ၣ်အကိပူၤန့ၣ်န့ၣ်နီၤ အိၣ်ထဲပှၤပိာ်မုၣ်ပိာ်မၢၤအီလုၢ်မၤဝဲဒၣ်ထံန့ၣ်န့ၣ်နီၤ မဲာ်သၣ်န့ၣ်ပှၤလီၤဂာ်မး ဒ်သိးဒီးတဘ့ၣ်ဃီပြးနၤ ဒိၣ်တၢ်ဂ့ၤကိးဂၤဒဲးနၤ လၢအလၤအၢန့ၣ်တအိၣ်နီတဂၤဘၣ်. ဖဲဖဲန့ၣ်ဘျီန့ၣ်နီၤ ဖိၣ်ဃဲလူၤပှၢ်န့ၣ်နၤ ဝဲကွၢ်ဝဲတတီၤဖိလီၤ ပှၤတဲဝဲအ့ၣ်ဖိခွါ နတၢ်မိၢ်ဖိလီၤဂာ်လီၤ ကွၢ်နီၣ်တဘၣ်လီၤတဲဝဲ. အါ ဖိခွါတဲအီၤပၢ်နီၤ မိၢ်ဒီးကစၢ်လီၤဒီး နကွၢ်နီၣ်တဘၣ်ဘၣ်ဒုးမ့ၢ်ဝဲလဲၣ်နၤ နအိၣ်ဃုာ်တၢ်ဒီးအနံၣ်နံၣ်ကၠီၤအလါလါကၠီၤဒီးပၢ် ဒီးကြၢးလၢနကွၢ်နီၣ်မိၢ်ဘၣ်ယမုာ်နၤ. ပှၤလီၤဖိၣ်ဃဲလူၤပှၢ်န့ၣ်နီၤ ကွၢ်ကဒီးလံနၤ ဝဲကွၢ်တကွၢ် ကွၢ်တကွၢ် ကွၢ်ကွၢ်ကွၢ်ဝဲဒီးတီၤဖိလီၤ ပှၤတဲဝဲအါဖိခွါ မိၢ်တပၣ်ဘၣ် မိၢ်တပၣ်ဘၣ်နတၢ်အံၤ ကွၢ်တလီၤဂာ်မိၢ်နီတဂၤဒီးပှၤဒူၣ်အံၤ. ဖိခွါတဲအီၤပၢ် ဒီးနကွၢ်မ့ၢ်တလီၤဂာ်မိၢ်နီတဂၤဘၣ်ဒီး ပှၤမိၢ်ဒုးတပၣ်ဘၣ်ဒီးနၤ. ဘၣ်ဒီးကမ့ၢ်တဲဝဲဖိခွါ ဘၣ်ဒီးမိၢ်တပၣ်ဘၣ်. ဖဲလီၤဖိခွါန့ၣ်နီၤ တဲအီၤကဲပၢ်ဧၢနီၤ မိၢ်ဒုးတဟဲလီၤဒံးဘၣ် တကၠိဖိမးဒီးအဝဲဒၣ်န့ၣ်မိၢ်ကဟဲလီၤလီၤ. ဒီးဖဲဖဲလီၤန့ၣ်နီၤ ဘၣ်ဃးလၢဖိၣ်ဃဲလူၤပှၢ်န့ၣ်နီၤ အိၣ်ခိးကဒီးဝဲဒၣ်တတီၤဖိနၤ. အိၣ်ခိးဒီးဝဲတတီၤဖိလီၤန့ၣ်နီၤ ဘၣ်ဃးလၢအမိၢ်န့ၣ်ဟဲလီၤလံ. အမိၢ်ဟဲလီၤန့ၣ်နီၤ တဒ်သိးဒီးပှၤဂုၤပှၤဂၤဘၣ်. ဟဲလီၤန့ၣ်ကပြုၢ်ပာ်နၤဧၢ, နမ့မ့ၢ်လၢအဝဲဒၣ် ဖိၣ်ဃဲလူၤပှၢ်ဂီၢ်န့ၣ်နီၤ တဲဘၣ်ဝဲဒၣ်ဖိခွါန့ၣ် ဖိခွါ မိၢ်ဟဲလီၤလံ မိၢ်ဟဲလီၤလံ လၢလၢန့ၣ်န့ၣ်ဧါ. အဖိခွါတဲအီၤပၢ်အိၣ်ခိးတကၠိဖိနီၤ မိၢ်မ့ၢ်အီလုၢ်ထံမးဒီးအဝဲဒၣ်န့ၣ် ယကမၢနဃုကျဲ. အၢဒီး ဖဲန့ၣ်အမိၢ်ဟဲလီၤတကၠိဖိလီၤ ပှၤမိၢ်န့ၣ်အီလုၢ်ထံနၤ, ပှၤခ့ပှၤပျဲၢ်ဘီၣ်ဒုးကးဝဲဒၣ်ဘှီဘှီအံၤလီၤနၤဧၢ. ဒီးဖဲအဝဲဒၣ်အမိၢ်ဟဲလီၤအီလုၢ်ထံအဆၢကတီၢ်န့ၣ်နီၤ ဘၣ်ဃးလၢအဖိခွါန့ၣ်တဲဝဲကဲပၢ် ခဲခဲန့ၣ်နီၤ နထိၣ်လီၤထွံဘၣ်ဃးလၢအဝဲဒၣ်ပသံးတဘိန့ၣ် ဟ့ အပၢ်တဲအီၤဒီးဖိခွါ ဒီးထိၣ်လီၤထွံလၢပသံးဒုးအအါကျိၤဝဲလဲၣ်နတၢ်အံၤ, ခဲကီးဒီးပသံးကလီၤမၢ်ဒီးဖိခွါဧၢ. ပၢ်နီၤ တလီၤမၢ်ဘၣ် ဖိခွါတဲနၤ ထိၣ်လီၤထွံတခီ. အၢ လီၤမၤတဘၣ်လၢၤဒီး နီၤန့ၣ်နီၤ အပၢ်န့ၣ်လဲၤဝဲဒၣ်လၢ ထံကျိကပၤလီၤဒီးအပၢ်န့ၣ်ထိၣ်ထွံလီၤဝဲဒၣ်ပသံးနၤ. ပှၤထိၣ်ထွံလီၤဝဲပသံးန့ၣ်နီၤ ပသံးတဘိန့ၣ်လီၤဂ့ၤမးနၤ လီၤဒ်သိးဒီးအတၢ်န့ၣ်လီၤဒၣ်လၢထံကျါတစဲးလီၤ. တလီၤတုၤလၢဒ်သိးထံ လၢဟီၣ်ခိၣ်လိၤအမး လၢထံဖၢလၢ်ဘၣ်. ဒီးဖဲလီၤန့ၣ်နီၤ ပသံးတဘိန့ၣ်လီၤဝဲန့ၣ် လီၤတလီၤ လီၤတလီၤ လီၤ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 ဝဲတတီၤဖိလီၤ လီၤတုၤဒၣ်လၢ နီၢ်တၤဟိဝါအိၣ်န့ၣ်နၤဧၢ. လီၤတုၤလၢနီၢ်တၤဟိဝါအိၣ်လီၤန့ၣ်နီၤ နီၢ်တၤဟိဝါအိၣ်ဒီးထံၣ်ထီၣ်ဝဲန့ၣ် ထံၣ်ထီၣ်လီၤဒုးဒီး မ့မ့ၢ်လၢဝဲဒၣ်နီၢ်တၤဟိဝါန့ၣ်ဒီး တၢ်ကဲဝဲဒၣ် ဖိၣ်ဃဲလူၤပှၢ်အမါ ဒီးပသံးတဘိအံၤအကစၢ်ပသံးအဃိန့ၣ်နီၤ ဘၣ်ဃးလၢ နီၢ်တၤဟိဝါန့ၣ် လဲၤပိာ်ကၠိက့ၤဝဲဒၣ်ဖိၣ်ဃဲလူၤပှၢ်နီၤ. လဲၤပိာ်ကၠိဝဲဒၣ်ဖိၣ်ဃဲလူၤပှၢ်လီၤ ပှၤထံၣ်ဝဲဒၣ်ဖိခွါ ဒီးအဝၤန့ၣ် တုၤမ့ၢ်ထံၣ်လီၤန့ၣ်နီၤ ဖီဟုလီၤဝဲဒၣ်အသးခံဂၤန့ၣ် ဒီးမ့ၢ်လၢအဝဲဒၣ်ဖိၣ်ဃဲလူၤပှၢ်ဒီးတဲဝဲဒီးမုၢ်ပှၢ်နီၤ ဝံသးစူၤလီၤ လၢယမၤကမၣ်ဘၣ်နၤ လၢယတတီဒီးယတၢ်အၢၣ်လီၤဘၣ်န့ၣ်နီၤ ဝံသးစူၤလီၤ. ဒီးအဝဲဒၣ်န့ၣ်တဲပၠးဝဲဒၣ် အမါတၢ်ဂ့ၢ်တၢ်ကျိၤတဆီဘၣ်တဆီ တဆီဘၣ်တဆီန့ၣ်နၤ. ဒီးမ့မ့ၢ်လၢအဝဲဒၣ်နီၢ်တၤဟိဝါန့ၣ်နီၤ တဲဝဲကဲဖုပှၢ်နီၤ လၢနဒူနသဝီတဖျၢၣ်န့ၣ်န့ၣ် တလိၣ်နက့ၤလၢၤဘၣ်. ဒီးလၢနခုးတဘ့ၣ်နၤက့ၤသ့ၣ်န့ၣ်နီၤ တလိၣ်နက့ၤအိၣ်လၢၤဘၣ်. အိၣ်က့ၤတယၤဖဲအံၤ မ့ၢ်နအိၣ်ကမုာ်ဧါ. အဝၤတဲအီၤဒီး မုၢ်ပှၢ်ဧၢနီၤ မ့ၢ်ဘၣ်အိၣ်ဖဲဒီးကအိၣ်လီၤတဲဝဲ. အမါတဲကဒီးကဲဖုပှၢ်နီၤ နမ့ၢ်အိၣ်ဖဲခီန့ၣ် တၢ်တဲလၢယတဲနၤန့ၣ် နဘၣ်ကနၣ် ဒီးဖဲအဝဲဒၣ် ဒူပူၤသဝီပူၤဖဲယအိၣ်သဝီတဖျၢၣ်န့ၣ်န့ၣ်နီၤ ဘၣ်ဃးလၢအဝဲဒၣ်ပှၤကူပှၤကညီန့ၣ် ဝံသးစူၤ မ့ၢ်ဟဲကွဲန့ၢ်နၤတဂၤဂ့ၤတဂၤဂ့ၤန့ၣ် တဲဝဲ နတလိၣ်လဲၤပိာ်အခံဘၣ်အီၤ. ဒီးဖိၣ်ဃဲလူၤပှၢ်န့ၣ် အၢၣ်လီၤဝဲအမါန့ၣ် တုၤမ့ၢ်အၢၣ်လီၤဝဲအမါလီၤန့ၣ်နီၤ ခံဂၤန့ၣ်ဒီးက့ၤပိာ်လိာ်သးခံဒီးအဖိနီၤ က့ၤတက့ၢ် က့ၤတက့ၢ် က့ၤက့ၤက့ၤဝဲဒၣ်တုၤလီၤန့ၣ်နီၤ မ့မ့ၢ်လၢအဝဲဒၣ် နီၢ်တၤဟိဝါန့ၣ် တဲဝဲကဲဖုပှၢ်နီၤ တၢ်ဆၢကတီၢ်ခဲအံၤန့ၣ် ဘၣ်ဃးလၢယဟံၣ်ပူၤအံၤန့ၣ်နီၤ နတလိၣ်ဟးထီၣ်ဘၣ် လၢဟံၣ်ချၢဃံန့ၣ်နီၤ အိၣ်ဖဲဟံၣ်ပူၤ ဒီးဖီအီၣ်တ့ၤအီၣ် မၤအီၣ်တ့ၤအီၣ်တၢ်န့ၣ်ကဲလီၤ တလိၣ်နဟးထီၣ်တၢ်ချၢဘၣ်. ဒီးဖဲယလဲၤတၢ်အလီၢ်ခံန့ၣ် တဲဝဲ ပှၤမ့ၢ်ဟဲကွဲနၤတဂၤဂ့ၤတဂၤဂ့ၤဒီး တဘၣ်ဟးပိာ်အခံတဂ့ၤအီၤ နဟးအီၣ်တဂ့ၤ တဲဝဲ. ဒီးဖဲလီၤန့ၣ်နီၤ ဖိၣ်ဃဲလူၤပှၢ်န့ၣ် အိၣ်ဝဲဒၣ်ဒီးအမါတသီဘၣ်တသီ တသီဘၣ်တသီနၤ အိၣ်ဝဲအါသီအါသီဘျီန့ၣ်နီၤ ဘၣ်ဃးလၢဖါတၤဒိၣ်တဂၤန့ၣ်နၤဧၢ, နၢ်ဟူဝဲဒၣ်က့ၤနီၤ ဘၣ်ဃးလၢနီၢ်တၤဟိဝဲဒုး ဟးက့ၤကွဲဝဲဒၣ်ဒီးအဝၤနီၤ လၢဒူပူၤသဝီပူၤအံၤ အိၣ်အတၢ်လၢဖးတၤဒိၣ်တၢ်န့ၣ်နီၤ ကဲဝဲဒၣ်ပှၤကညီတဂၤလၢသူၣ်အၢသးအၢက့ၤနၤဧၢ, အဲၣ်ဒိးမၤသံဝဲဒၣ်ဘၣ်ဃးလၢ ဖိၣ်ဃဲလူၤပှၢ်နီၤ. တုၤမ့ၢ်လၢအဲၣ်ဒိးမၤသံဝဲဒၣ်ဖိၣ်ဃဲလူၤပှၢ်လီၤန့ၣ်နီၤ ဖဲအဝဲဒၣ် နီၢ်တၤဟိဝဲစံၣ်လီၤအလီၢ်ခံန့ၣ်နီၤ ဘၣ်ဃးလၢ ဖးတၤဒိၣ်တၢ်န့ၣ်ဟဲလံနီၤ. ဖးတၤဒိၣ်တၢ်န့ၣ် ဟဲဝဲတုၤလီၤကိးဝဲ ဝ့ၢ်ခွါမုၣ်, ဝ့ၢ်ခွါမုၣ်, ခွါမုၣ်အိၣ်ဧါ. ဟဲတုၤစီၤလီၤ သ့ၣ်ညါဝဲဒၣ်နီၤ ဘၣ်ဃးလၢနီၢ်တၤဟိဝဲန့ၣ် တအိၣ်ဟံၣ်ဘၣ်န့ၣ်, ဒီးဖဲလီၤဘၣ်ဃးလၢ ဖိၣ်ဃဲလူၤပှၢ်ဒီးဟဲကွၢ်လီၤတၢ်န့ၣ်နၤ, ဟဲကွၢ်လီၤလၢပှၤတဲဝဲအၢဒီး ခွါ, အ့ဒီး အဝဲဒၣ်ခွါမုၣ်တအိၣ်ဘၣ်ဒီး ဒီးဘၣ်မံၤခွါ, တဲဝဲဒီး ခွါမုၣ်မ့ၢ်တအိၣ်ဘၣ်ဒီး တဲဝဲကဲခွါနီၤ, တမံၤတမံၤဒီးအဝဲ ယလဲၤပိာ်ခံဂၤအံၤ ပကလဲၤဒိးစၢၤလၢဝဲဒၣ် ပှၢ်မုၢ်သီထိပူၤ တဲဝဲ ပကလဲၤထိၣ်ဝးလိာ်သးခံဂၤဒီး ဖဲအဖိၣ်ဃဲလူၤပှၢ်ဒီးတဲဒီးတလဲၤဘၣ် တဲဝဲခွါနီၤ ဝံသးစူၤလီၤ တလဲၤဘၣ်. မ့ၢ်လၢ ဖးတၤဒိၣ်ဒီးကိးဝဲဒၣ်တဝီဝံၤတဝီ, တဝီဝံၤတဝီလီၤဒီး ပှၤမ့ၢ်လၢဖိၣ်ဃဲလူၤပှၢ်နာ်က့ၤသ့ၣ်ဒီး တဲဝဲဒၣ်လၢတလဲၤဘၣ်ဒီးတလဲၤဘၣ်နၤ, ဒီးဖဲန့ၣ်န့ၣ်နီၤ ဘၣ်ဃးလၢဒီးဖိၣ်ဃဲလူၤပှၢ်န့ၣ် တလဲၤဘၣ်ခံဝီ သၢဝီ လွံၢ်ဝီ ယဲၢ်ဝီလီၤဒီး ဖးတၤဒိၣ်မၤတဘၣ်လီၤဒီး ဖးတၤဒိၣ်က့ၤဒီးနၤ, ဖးတၤဒိၣ်က့ၤဘျီန့ၣ်နီၤ ပမ့ၢ်ဘၣ်တဲလၢအဖုန့ၣ် နီၢ်တၤဟိဝဲန့ၣ် ဟးက့ၤလီၤနၤ, ဟးက့ၤတုၤလီၤဒီး ပှၤဘၣ်ဃးလၢဝဲဒၣ်ဖိၣ်ဃဲလူၤပှၢ်ဒီးတတဲဘၣ်အမါဘၣ်နီၤ, ဘၣ်ဃးလၢပှၤဟဲကိး ပှၤဟဲကွဲန့ၢ်အီၤန့ၣ် မ့မ့ၢ်လၢအဝဲဒၣ်နီၢ်တၤဟိဝဲန့ၣ်သ့ၣ်ညါလီၤနီၤ, ဘၣ်ဃးလၢအဝၤဒီး ဖဲဒူပူၤသဝီပူၤဒီး အဒုၣ်အဒါအိၣ်မး သ့ၣ်ညါဝဲဒၣ် ဒီးဖဲလီၤန့ၣ်နီၤ ပမ့ၢ်ဘၣ်တဲကဒီးဘၣ်ဃးလၢနီၢ်တၤဟိဝဲနီၤ, လဲၤတၢ်ပှဲၤနံၤလဲၤပှဲၤသီလဲၣ်န့ၣ်န့ၣ်နီၤ ဘၣ်ဃးလၢအဝဲဒၣ် ဖးတၤဒိၣ်တၢ်ဒုး ဟဲကွဲန့ၢ်ဝဲဒၣ်ဖိၣ်ဃဲလူၤပှၢ်နီၤ, တသီဘၣ်တသီ, တသီဘၣ်တသီယံာ်ထီၣ် ယံာ်ထီၣ်လီၤန့ၣ်နီၤ, လၢတၢ်တဂီၤန့ၣ်နီၤ ဘၣ်ဃးလၢနီၢ်တၤဟိဝဲန့ၣ် တဲဘၣ်ဝဲဒၣ်အဝၤန့ၣ် တဲဝဲဖုပှၢ် ယလဲၤတၢ်အလီၢ်ခံန့ၣ်နီၤ ပှၤမ့ၢ်ဟဲကိးနၤတဂၤဂ့ၤတဂၤဂ့ၤ ပှၤမ့ၢ်မၢနလဲၤဟးတလိၣ်ဂ့ၤတလိၣ်ဂ့ၤန့ၣ် တဲဝဲ, တလိၣ်လဲၤပိာ်ခံနီတဂၤဘၣ်အီၤ တဲဝဲပှၢ်. ဖိၣ်ဃဲလူၤပှၢ်ဒီးတဲဝဲဒီးမုၢ်ပှၢ်နီၤ ယတလဲၤဘၣ် တဲဝဲ. နမ့ၢ်တလဲၤဘၣ်န့ၣ်ဂ့ၤလီၤ. ဒီးမ့ၢ်လၢနီၢ်တၤဟိဝဲဒီးလဲၤကွၢ်လီၤဒီးဝဲဒၣ်ဖိခွါန့ၣ်, တဲဖိခွါဧၢနီၤ, တၢ်နံၤညါဒုး တၢ်အိၣ်သးဒုးတဂ့ၤဘၣ် တဲဝဲ. အဃိန့ၣ် ပှၤမ့ၢ်ဟဲကိးနပၢ်န့ၣ် နပၢ်မ့ၢ်စံၣ်လီၤန့ၣ်တဲအီၤနီၤ, မိၢ်တဲနၤလၢလဲၤတဂ့ၤပၢ်ဧၢ, နတဲကျၢၤဘၣ်နပၢ်ယံာ်အီၤ တဲဖိခွါ. ဒီးမၤဘၣ်ဧါ တဲဝဲမိၢ်ဒီး, တမံၤတမံၤဒီး နမ့ၢ်မၢလီၤယၤကဲဒီး ယကတဲနီၣ်ဒၣ်ဝဲယပၢ်ယၤ. ဒီး ဖဲလီၤဒီးနီၢ်တၤဟိဝဲန့ၣ် စံၣ်လီၤဒီးလဲၤ, ကဝဲၤအီၣ်ဒ့ၣ်ကဝဲၤအီၣ်ညၣ်သ့ၣ်မး, လဲၤဒဲးအီၣ်တၢ်ဒိးတၢ်လၣ်ခွါ စံၣ်လီၤဒီးလဲၤဝဲန့ၣ်, လဲၤပူၤအလီၢ်ခံန့ၣ်န့ၣ် ဘၣ်ဃးလၢ ဖးတၤဒိၣ်တၢ်န့ၣ်ဒုး ပှၤဟဲဒီးလံနၤ. ဖးတၤဒိၣ်တၢ်န့ၣ်နီၤ ဟဲဒီးဟဲ, ဟဲဒီးဟဲ, ဟဲဟဲဝဲတုၤလီၤဒီး တဘျီညါဒုး သ့ၣ်ညါဝဲနီၤ တၢ်ဘၣ်ဃးလၢအဝဲဒၣ် နီၢ်တၤဟိဝဲန့ၣ်တအိၣ်ဘၣ်ဒီး ဖဲလီၤကိးဝ့ၢ်ခွါ, ဝ့ၢ်ခွါ, နတအိၣ်ဘၣ်. မ့ၢ်လီၤဖိၣ်ဃဲလူၤပှၢ်ဒီးဟဲထီၣ်န့ၣ်, ဟဲထီၣ်လီၤတဲဝဲဒီးခွါအိၣ်မုာ် ဒီးဟဲထီၣ်တဘျုးတၢ်ယါလဲၣ်ဒီး, မ့ၢ်လၢဖးတၤဒိၣ်ဒီးတဲဝဲအလါခွါဒီး တလဲၤထီၣ်ဘၣ်ခွါကဲ, တမံၤတမံၤဒီးအံၤ, ဒီးအိၣ်လၢဟံၣ်တၢ်ကၢၣ်တၢ်ကျူယဲၢ်တဲဝဲ, ဒီးဟဲကွဲနၤအံၤ, အဝဲဒၣ်ပလဲၤဒိးစၢၤလၢ အဝဲဒၣ် ပှၢ်မုၢ်သီထိပူၤခံဂၤတဲဝဲ. ဖိၣ်ဃဲလူၤပှၢ်ဒီးတဲဝဲ, တလဲၤဘၣ်ခွါနီၤ လဲၤတမုာ်ဘၣ် ဆိကမိၣ်ဒီး ကအိၣ်ညီလၢဟံၣ်အိၣ်လီၤဃီလၢနီၤ အိၣ်ဒီး အဝဲဒၣ်ဖိဒံဖိသၣ်လၢဟံၣ်ပူၤကဲဒီး ကအိၣ်ဒီးယဖိလီၤတဲဝဲ. တဲဝဲခွါဝံၤတၢ်ဆိလီၤတဲဝဲနီၤ, လဲၤတဘျီလီၤ ဟဲကွဲနၤတဘျုးဘျီလံဒီးအံၤ တဲဝဲနမ့ၢ်လဲၤတဘျီန့ၣ်နီၤ ယတဟဲကွဲနၤနီတဘျီလၢၤဘၣ်လၢလီၢ်ခံန့ၣ်. ကဲန့ၣ်ခွါ ဒီးဖိၣ်ဃဲလူၤပှၢ်ဒီးတၢ် ပှၤဟဲကွဲအီၤအါဘျီအါဘျီဒီးအါတိၢ်အါနၢ်ယံၤ ဒီးပှၤဆိကမိၣ်ဝဲဒီး မ့ၢ်လဲၤမုာ်ပှၤသူၣ်ပှၤသးတဘျီဒီး ကဝံၤယၤဒုးနၤ. ဖဲလီၤဖိၣ်ဃဲလူၤပှၢ်န့ၣ် တဲဝဲဒီးခွါတမ့ၢ်ကဲန့ၣ်ဒီး အိၣ်ခိးယၤတကၠိဖိဒုးနီၤ. ဖဲလီၤဖိၣ်ဃဲလူၤပှၢ်န့ၣ် က့ၤဃီၤဒၣ်လၢဖိခွါအိၣ်န့ၣ်, က့ၤဃီၤလၢဖိခွါအိၣ်လီၤ တဲဝဲဖိခွါအံၤ ဝဲဒၣ်ဒုးပၢ်ဒုးဘၣ်ဒီးဒုး ကလဲၤတၢ်တကၠိဖိနၤတဲဝဲ. ဖဲလီၤဒီးဖိခွါတဲအီၤဒီးပၢ်ဒီးမိၢ်တဲနၤမ့ၢ်ညါနီၤ ပှၤမ့ၢ်ဟဲကွဲနၤတဂၤဂ့ၤတဂၤဂ့ၤန့ၣ် တဘၣ်လဲၤဘၣ်. ဒီးခဲခီနမ့ၢ်လဲၤဒီး ကက့ၤထီၣ်တၢ်လီၤမုၢ်တၢ်လီၤဖး တၢ်တံာ်တူာ်တၢ်တံာ်တာ်လၢမိၢ်အဂီၢ်ဒီးတဲဝဲ. တဲဝဲဖိခွါတလိၣ်ဘၣ်နၤ, လဲၤတဘျီလီၤ တဲဝဲလၢလဲၤတဘျီလီၤ, မ့ၢ်လဲၤတဘျီန့ၣ် လၢခံန့ၣ် တဟဲကွဲယၤလၢၤဘၣ်ယၤတဲဝဲ. ဖိခွါတဲတဲတန့ၢ်အီၤလီၤဒီး ပှၤဖိၣ်ဃဲလူၤပှၢ်န့ၣ် စံၣ်လီၤလၢဒီး ပိာ်ထီၣ်ဝဲဒၣ်ဖးတၤဒိၣ်ခံနီၤ, ပိာ်ထီၣ်ဒီးပိာ်ထီၣ် ပိာ်ထီၣ်ဒီးပိာ်ထီၣ်နၤ, ပိာ်ထီၣ်ဝဲတတီၤလီၤ အလဲၤတုၤဝဲဒၣ်လၢ ကစၢၢ်ဖးဒိၣ်တဖျၢၣ်ဒီခိၣ်နၤဧၢ. ကစၢၢ်ဖးဒိၣ်တဖျၢၣ်ဒီခိၣ်န့ၣ်နီၤ, တၢ်ကရီလီၤန့ၣ် ပှၤတဖုဘၣ်နၤ, ဖဲဝဲဒၣ်ကစၢၢ်ဒီခိၣ်တဖျၢၣ်န့ၣ်န့ၣ်နီၤ, ဘၣ်ဃးလၢအဝဲဒၣ်သ့ၣ်န့ၣ် အိၣ်ခံထူၣ်နၤ သ့ၣ်ခံထူၣ်န့ၣ်နီၤ ပှၤကၢထီၣ်ဝဲဒၣ်ဒ်သိးဒီးစၢၤန့ၣ်နၤ ပှၤဒိးဝဲထိၣ်တဝးလိာ်သးဝဲန့ၣ် ကွၢ်စူၣ်လီၤဝဲဒၣ်တၢ်လၢကြီပူၤန့ၣ်နီၤ. ဒီးဖဲလီၤန့ၣ်နီၤ ဘၣ်ဃးလၢကၠီတၤဒိၣ်န့ၣ်တဲဝဲကဲ အဝဲဒၣ်ခွါနီၤ ယတမံၤဂ့ၤတမံၤဒီး အဝဲယကဒိးဆိနီၤ ထိၣ်တဝးယၤထံၣ်နၤဧၢ ထိၣ်ဟူးယၤထံၣ် ဒီးဘၣ်ဃးလၢအဝဲဒၣ် ကၠီဖးတၤဒိၣ်န့ၣ်ထီၣ်ဝဲဒၣ်လၢစၢၤပူၤန့ၣ်နီၤ မ့ၢ်အတဲန့ၣ် ထီၣ်ဝဲလၢစၢၤပူၤလီၤန့ၣ်နီၤ ဘၣ်ဃးလၢ အဝဲဒၣ်ဖိၣ်ဃဲလူၤပှၢ်ဒုဒီး အဝဲထိၣ်ဝးဝဲဒၣ်ဖးတၤဒိၣ်နၤ ထိၣ်ဝးဒီးထိၣ်ဝး ထိၣ်ဝးဒီးထိၣ်ဝး ထိၣ်ဝးထိၣ်ဝးထိၣ်ဝးဝဲတတီၤဖိလီၤ အတဲဝဲကဲခွါ ထိၣ်ယၤဝးယၤပှဲၤပှဲၤဒုးကဲလံဧါဒီးနၤ အဝဲဒၣ်ဒီး ယကထိၣ်ဝးကဒါကနၤ မ့ၢ်လၢဖိၣ်ဃဲလူၤပှၢ်ဒီးတၢ်တသ့ၣ်ညါဝဲဒၣ်က့ၤ လၢပှၤကကူၣ်သံအီၤန့ၣ် ဒီးလီၤဖိၣ်ဃဲလူၤပှၢ်န့ၣ်ထီၣ်ဝဲဒၣ်လၢစၢၤပူၤန့ၣ် ထီၣ်လၢစၢၤပူၤလီၤန့ၣ်နီၤ ဘၣ်ဃးလၢဖိၣ်ဃဲလူၤပှၢ်န့ၣ် ပှၤထိၣ်ဝးဝဲတထံၣ် ဖိၣ်ဃဲလူၤပှၢ်န့ၣ်နီၤ ကွၢ်လီၤဝဲဒၣ်လၢကၢကွၢ်ပူၤန့ၣ် အ့ၣ်အ့ၣ်တဖုဖုဘၣ်နၤ ထိၣ်ဝးဝဲဒၣ်ခံထံၣ်သၢထံၣ်လီၤန့ၣ်နီၤ ဘၣ်ဃးလၢဖးတၤဒိၣ်နီၤ ထိၣ်ဝးဒ်ယံာ်ဒီးဒ်ဆူၣ်ထီၣ် ဒ်ယံာ်ဒီးဒ်ဆူၣ်ထီၣ်နၤဧၢ ဝ့ၢ် ဖိၣ်ဃဲလူၤပှၢ်ဒုးဆိကမိၣ်အံၤ ဝဲဒုးတကျိးလၢၤဘၣ် ဝဲဒုးထိၣ်ဝးယၤဆူၣ်ဆူၣ်ဒုး ဝဲဒုးယကလီၤတဲာ် မ့ၢ်လီၤတဲဝဲဒီးခွါဒီး ပှၤထိၣ်ဝးဆူၣ်ဆူၣ်လၢၤတဂ့ၤဒီးနၤ အဝဲဒၣ်အံၤ အိၣ်ဘှံးအိၣ်သါနီတကၠိဖိနီၤ ထိၣ်ဝးယၤပှဲၤပှဲၤကဲလံ မ့ၢ်လၢဖးတၤဒိၣ်ဒီးတဲဝဲအခွါ မၤမ့ၢ်ဆူၣ်အီၤ မၤမ့ၢ်ဆူၣ်အီၤ လိာ်ကူလိာ်ဂီၤဘၣ်တဲနၤ န့ၣ်ဘၣ်တဘျီတခီလီၤ ယတၢ်လီၢ်တၢ်ကျဲဖဲ အဃိလၢခံန့ၣ် ယတဟဲကိးနၤနီတဘျီလၢၤဘၣ် ဒီးမၤဘၣ်လၢ နီၤဖဲလီၤဖိၣ်ဃဲလူၤပှၢ်န့ၣ် နီၤပှၤထီဝံထီဝံ ထီဝံဒီးထီဝံတကၠိဖိလီၤမၤလဲၣ် နီၤဖိၣ်ဃဲလူၤပှၢ်နၤ အစုတပျၢ်လီၤလီၤ တဲသံဝဲဒၣ်လၢကၢကွၢ်ပူၤလၢကစၢၢ်ခီၣ်ထံးန့ၣ် ကြိကြၢဘၣ်လၢနၤ လီၤတဲာ်သံလီၤဒီးဘၣ်ဃးလၢ အဝဲဒၣ်ဖးတၤဒိၣ်န့ၣ် ဟဲက့ၤတီၢ်န့ၣ် တီၢ်န့ၣ်နၤ နံၤထီၣ်ဝဲကမူၤကမူၤဘျီန့ၣ် ဒီးဖဲန့ၣ်န့ၣ်နီၤ မ့ၢ်ဘၣ်တဲဘၣ်ဃးလၢ အဝဲဒၣ်နီၢ်တၤဟိဝါန့ၣ်ဒီး မုၢ်ဘၣ်လီၤလၢဒီးဟဲက့ၤလံ အဝဲဟဲက့ၤ ဟဲက့ၤ ဟဲက့ၤ ဟဲက့ၤဝဲတုၤလီၤဒီး အဝၤဒုးတအိၣ်ဘၣ်နၤ ဝၤတအိၣ်လီၤတဲဒီး ဖိခွါ ဒီးကၢလီၤ အဝဲဒၣ်နပၢ်မး လဲၤဖျီအံၤ တဲဝဲ မၤတဘၣ်ဘၣ်မိၢ် ယတဲအီၤလဲၤတဂ့ၤဒီး ခဲခဲဒီး အဝဲဒၣ်န့ၣ် ပအီၣ်ထီၣ်ဝဲဒၣ် ဖးတၤဒိၣ်တဂၤန့ၣ်အခံန့ၣ် တဲဝဲဒၣ်ကလဲၤဒိးစၢၤ လၢကစၢၢ်ဒီခိၣ်န့ၣ် ဘၣ်ဃးလၢနီၢ်တၤဟိဝါဒုးသ့ၣ်ညါလံနၤ တဘျီဒုး ယဝၤဒုးသံနၤ ဖဲလီၤတဲဝဲဖိခွါဧၢနီၤ နအိၣ်ဆိးဖဲဟံၣ် မိၢ်ကလဲၤလၢနပၢ်အိၣ်ထံၣ် ဒီးဖဲလီၤအဝဲက့ၤလီၤလၢဒၢးခါပူၤန့ၣ် ဟဲထုးထီၣ်ဝဲဒၣ်ဘီနီၣ်ထိးတဘိ အိၣ်တပျၢ်ပူၤလီၤ နီၣ်က့ဖိတဘိ ဘီနီၣ်ထိးတဘိန့ၣ် လီၤဒီးအဝဲကၠီလီၤလဲၤဝဲန့ၣ် အဝဲလဲၤဝဲလၢကစၢၢ်တဖျၢၣ်ဃီလၢ ဒ်သိးဒီးပှၤထိၣ်ဝးစၢၤအလီၢ်န့ၣ်ဒီး အဝဲလဲၤန့ၣ် တလဲၤထီၣ်လၢကစၢၢ်ဒီခိၣ်ဘၣ် လဲၤဆှၣ်တရံးဝဲဒၣ်လၢ ဒ်သိးဒီးပှၤထိၣ်ဝးစၢၤကၢၢ်ကွၢ်လၢ်တတီၤန့ၣ် အဝဲလဲၤ လဲၤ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 ဝဲတုၤလၢ ကွၢ်ဒၣ်ထံၣ်ဝဲဒၣ်အဝၤကၠိၣ်န့ၣ် အိၣ်ဒၣ်ပၢ်တလး ဘၣ်ဒိဘၣ်ထံးသွံၣ်လီၤပှီၤယုာ် ကယၢ်ပာ်နၤဧၢ နီၤ ဖဲလီၤကွၢ်လီၤအဝၤဒီး ဒီးသူၣ်ကညီၤသးကညီၤဝဲဒီးက့ၤ ဒီးဖဲလီၤန့ၣ် နီၢ်တၤဟိဝါန့ၣ် ထုးထီၣ်ဝဲဒၣ် ဘီနီၣ်ထိးတဘိလီၤဒီး ပညိၣ်ဃီဝဲဒၣ်လၢအပၢၤတကပၤဒီး ကကဲဝဲဒၣ်နီၢ်ယိၤသံဧါ နီၢ်ယိၤမူဧါသ့ၣ်ညါဘၣ် အဝဲဒၣ်ပညိၣ်ဃီဝဲဒၣ်လၢအပၢၤတကပၤလီၤန့ၣ် နီၤ ဘၣ်ဃးလၢအဝၤန့ၣ် နီၣ်ထီၣ်က့ၤဝဲသးန့ၣ် နီၣ်ထီၣ်သးန့ၣ် နီၤ ဘၣ်ဃးလၢအဝၤအလိၤဘၣ်ဒိဘၣ်ထံး ပိာ်ကူာ်ပိာ်က့ၤသွံၣ်လီၤပှီၤယုာ်တဒူၣ်နီၤ အဖံးအညၣ်န့ၣ် ဟးက့ၤပှဲၤထီၣ်က့ၤ ကၠီကၠး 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 တကၠိၢ်ဖိလီၤ လီၤဂာ်လံ သိးဒီးပှၤတဘၣ်ဒိဘၣ်ထံးနီတဘျီန့ၣ် ဒီးမ့ၢ်လၢဖိၣ်ဃဲလူၤပှၢ်န့ၣ် နီၣ်ထီၣ်သးလီၤဒီး ပှၤဟဲဖီၣ်ဟုဝဲဒၣ်အမါနၤ ဟဲဖီၣ်ဟုဝဲဒၣ်အမါလီၤန့ၣ် နီၣ်တဲဝဲအံၤ ဒီးမုၢ်ပှၢ် ဒီးနပှၢ်တဂၤဒီးဆိကမိၣ်သးပှၤဂ့ၤပှၤဝါဒီး ကဲလၢပှၤအၢပှၤသီမုၢ်တဲဝဲ အမါတဲအီၤဖုပှၢ်ဧၢ ယတဲပာ်နၤလံ ဘၣ်ဃးလၢပှၤမ့ၢ်ဟဲကိးနၤတဂၤဂ့ၤတဂၤဂ့ၤန့ၣ်နီၤ ဝဲဒၣ်န့ၣ်တဘၣ်ပိာ်ခံဘၣ်နီၤ အဃိန့ၣ်တကနၣ်ယၤဘၣ်အဃိန့ၣ်ဒီး တၢ်ကဲထီၣ်သးဒီးနၤကဲလီၤတဲဝဲ ကဲဖုပှၢ် ဘၣ်ဃးလၢအဝဲဒၣ်တၢ်ဒိကနၣ်ဒုး နတဒိကနၣ်ယၤဘၣ်ခံဘျီလံတဲဝဲနီၤ မ့ၢ်ပှဲၤထီၣ်ကဒီးတဘျီန့ၣ် ဘၣ်ဃးလၢနၤတဂၤန့ၣ် နတထံၣ် ပတထံၣ်ဘၣ်လိာ်သးနီတဘျီလၢၤဘၣ် တဲဝဲဖုပှၢ်နီၤ နမၤလၢပှဲၤကသ့ယၤအံၤ တဘျီန့ၣ် နမ့ၢ်က့ၤအိၣ်လၢဟံၣ်န့ၣ် အိၣ်လၢဟံၣ်ပူၤ တဘၣ်လိၣ်ဖျါထီၣ်နသးလၢ ပှၤကူပှၤကညီအမဲာ်ညါနီတဂၤဘၣ် အမါတဲအီၤနီၤ လၢယမ့ၢ်တဲနၤလၢ ဟးထီၣ်လၢတၢ်ချၢမး ဒီးအဝဲဒၣ်န့ၣ်ဟးထီၣ်အီၤန့ၣ် နအိၣ်ကကဲဧါတဲဝဲ ဖိၣ်ဃဲလူၤပှၢ်မၤတဘၣ်လၢၤဒီး လၢတၢ်အဲၣ်ဘၣ်အမါန့ၣ်နီၤ တဲဝဲအၢဒီးမုၢ်ပှၢ် မ့မ့ၢ်ယကဲန့ၣ်ဒီးကဲန့ၣ်ဧါနီၤ ယကက့ၤအိၣ်ခူသူၣ်က့ၤဒၣ်ဝဲနီၤ လၢဝဲဒၣ်ဒၢးခါပူၤန့ၣ် ဂ့ၤလံ မ့ၢ်ကဲန့ၣ် နကဘၣ်တီဒီးနတၢ်အၢၣ်လီၤနီၤ တဲဝဲ မုၢ်ပှၢ်နီၤ ယကတီဒီးတၢ်အၢၣ်လီၤ တၢ်တဘျီအံၤန့ၣ် ဒီမါဝၤခံဂၤန့ၣ်က့ၤ ကိးနူာ်ကိးနူာ်ကိးနူာ်ဒီးပှၤဒူဖိသဝီဖိန့ၣ် တထံၣ်ဝဲနီတဂၤယဲၢ်ဘၣ်နၤ ဒီးက့ၤတုၤလီၤန့ၣ်နီၤ ဖိၣ်ဃဲလူၤပှၢ်န့ၣ် က့ၤအိၣ်ဒၣ်လၢ ဒီးခါပူၤန့ၣ် ကြံးနုာ်ဝဲဒၣ်သးကွံကလၤနၤဧၢ, အိၣ်ဝဲဒၣ်ပှဲၤနံၤပှဲၤသီလဲၣ်လဲၣ်နၤ မ့မ့ၢ်လၢအဝဲဒၣ် နီၢ်တၤဟိဝါန့ၣ်နၤဧၢ, တၢ်ကူၣ်ထီၣ်နၤ, ဘၣ်ဃးလၢဖါတၤဟိတၢ်ဒီး မ့ၢ်တသံဘၣ်ဒီးဘၣ်ဒီး ပှၤဝဲဒီး ယဝၤဒီးဟးထီၣ်လၢတၢ်ချၢဒီးတဘူၣ်ဘၣ်နၤ, ဖဲလီၤနီၢ်တၤဟိဝါဒီးတၢ်ကူၣ်ထီၣ်လံနၤ, ဒီးလဲၤလီၤဝဲဒၣ်လၢသဝီပူၤန့ၣ် နီၢ်တၤဟိဝါန့ၣ်, လဲၤလီၤဝဲဒၣ်လၢသဝီပူၤလီၤန့ၣ်နီၤ ကိးဖှိၣ်ဝဲဒၣ်ဒ်သိးဒီး ပှၤပိာ်တၢၢ်ပိာ်ခွါလၢဒူပူၤသဝီပူၤလၢ တၢ်ကွၢ်အီၤဂ့ၤတဒူၣ်နၤဧၢ, ကိးဖှိၣ်ဝဲဒၣ်ကိးဂၤဒဲးနၤ, ဒီးလၢအဝဲဒၣ်ဖးတၤဒူၣ်နာ်က့သ့ၣ်ဟဲက့ၤနၤ, ဒီးတုၤလၢပှၤဟဲတုၤလၢာ်လီၤန့ၣ် ဘၣ်ဃးလၢအဝဲဒၣ်နီၢ်တၤဟိဝါန့ၣ် တဲဝဲကဲနီၤ ယကမၤအိၣ်ထီၣ်တၢ်ပြၢတခါ တဲဝဲ, တၢ်ပြၢတခါန့ၣ်နီၤ သုကဘၣ်လဲၤဂာ်ဝဲဒၣ်ဝၣ်တဘိ, ဝၣ်တဘိန့ၣ် သုဂာ်မ့ၢ်တုၤလၢအဝဲဒၣ်အကၠီး, သုဟးက့ၤမ့ၢ်တုၤလၢယအိၣ်န့ၣ်နီၤ, ဘၣ်ဃးလၢပှၤတဂၤန့ၣ် ယကဖျီသးဒီးအီၤလီၤနီၤ, ကကဲထီၣ်ဘၣ်ဝဲဒၣ်ယဝၤလီၤ. အိၣ်ဖဲလီၤန့ၣ်နီၤ ဘၣ်ဃးလၢပှၤပိာ်တၢၢ်ပိာ်ခွါဒိၣ်ဒုဒု တၢ်မုၢ်လၢ်ဟဲထီၣ်လံနီၤ, တဘျီညါဒုး နၤကမၤ ယၤကမၤနၤ, နၤကလဲၤ ယၤကလဲၤလီၤ. တဘျီန့ၣ်, ဒီးမ့ၢ်လၢနီၢ်တၤဟိဝါန့ၣ်န့ၣ်နီၤ တဲဝဲကဲ, ခဲမုၢ်ဆ့ၣ်တဂီၤန့ၣ်နီၤ, သုလဲၤထီၣ်လၢကစၢၢ်ဖးဒိၣ်တဖျၢၣ်န့ၣ်အဒီခိၣ်န့ၣ် လၢဝဲဒၣ်ဒ်သိးဒီး ပှၤကၢလီၤစၢၤ ပှၤဂဲၤလိာ်ကွဲစၢၤတဖျၢၣ်န့ၣ်အဒီခိၣ်န့ၣ်နီၤ, ယကပြၢတၢ်ဖဲလီၤ. ဒီး ဖဲပှၤပိာ်တၢၢ်ပိာ်ခွါမ့ၢ်ဂ့ၤနီၤ ဒီဒူၣ်ဒီထၢန့ၣ်နၤ, သးဆူၣ်သးဂဲၤလၢကပြၢတၢ်ကိးဂၤဒဲး, မ့ၢ်လၢဖးတၤဒိၣ်နာ်က့သ့ၣ်ဒုး အါလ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 ါ တဘျီညါဒုး ယၤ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 နၤ, ယကလဲၤဆိကတၢၢ်လီၤ ဆိကမိၣ်ဝဲ. ပှၤဖဲလီၤန့ၣ်နၤ ဘၣ်ဃးလၢ နီၢ်တၤဟိဝါန့ၣ်န့ၣ်နီၤ, လဲၤဝဲဒၣ်လၢကစၢၢ်ဒီခိၣ်န့ၣ် လဲၤကျီန့ၢ်ဝဲဒၣ်ဝၣ်ဖးထီတဘိနၤ, လဲၤကျီန့ၢ်ဝဲဝၣ်ဖးထီတဘိလီၤန့ၣ်နီၤ လဲၤပာ်လီၤဝဲဒၣ်လၢ ဒ်သိးဒီးကၢၢ်ကွၢ်လၢ်တၢ်ကလိၤထီန့ၣ်, ဝၣ်တဘိန့ၣ်နီၤ နမ့ၢ်လဲၤဂၤန့ၣ် နကွၢ်ကၠူၣ်လၢ်လၢတၢ်ဖီလာ်န့ၣ် နမ့ၢ်လီၤတဲာ်ဒုးနသံလီၤ တၢ်တဲဝဲဒၣ်န့ၣ်. ဖဲလီၤန့ၣ်နီၤ နီၢ်တၤဟိဝါန့ၣ် လဲၤကတဲာ်ကတီၤဝဲဝံၤလီၤဒီး ပမ့ၢ်ဘၣ်တဲလၢဖုနီၤ, တုၤလၢမုၢ်ဝါထီၣ်ကဒီးတဂီၤလီၤန့ၣ်နီၤ, ဘၣ်ဃးလၢအဝဲဒၣ်ပှၤပိာ်တၢၢ်ပိာ်ခွါတဒူၣ်န့ၣ် လဲၤထီၣ်ဒၣ်လၢကစၢၢ်ဒီခိၣ်န့ၣ်, ဒီးနီၢ်တၤဟိဝါနာ်က့သ့ၣ်န့ၣ်နီၤ လဲၤအိၣ်ခိးဝဲဒၣ်ပှၤခိၣ်လၢကစၢၢ်ဒီခိၣ်တကၠိပူၤလီၤဒီး ပှၤပိာ်တၢၢ်ပိာ်ခွါတဒူၣ်န့ၣ် ဟဲတုၤလၢနၤ, ဟဲတုၤလၢလီၤန့ၣ်နီၤ ဘၣ်ဃးလၢနီၢ်တၤဟိဝါန့ၣ် တဲဝဲကဲနီၤ, ခဲခဲန့ၣ် မတၤတဂၤကစးထီၣ်ဆိလဲၣ်နၤ, ပှၤစးထီၣ်ဆိလဲၣ်နၤ ဘၣ်ဃးလၢနီၢ်တၤဟိဝါ လဲၤပာ်လီၤဝၣ်တဘိန့ၣ် တၢ်ပှၤလဲၤဖဲတၢ်ကလိၤထီန့ၣ် ပှၤကွၢ်လီၤတဂၤန့ၣ်နီၤ ပှၤလဲၤတဘူၣ်နီတဂၤလၢၤဘၣ်. မ့မ့ၢ်လၢဖးတၤဒိၣ်အီၤဒီးတၢ်လီၢ်ကိးဝဲဒၣ်နီၢ်တၤဟိဝါတပှၢ်ကတၢၢ်ယဲၢ်, တဲဝဲအါ ယၤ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  ယကလဲၤ ယကလဲၤ ယကလဲၤ. ဖဲလီၤန့ၣ်နီၤ နီၢ်တၤဟိဝါတဲအီၤက့နီၤ, ခွါဧၢ, နလဲၤန့ၣ်နသးဒူဧါ. တၢ်ဝဲန့ၣ်နီၤ တဲဝဲနမ့ၢ်လီၤတဲာ်ဒုးနသံလီၤ တဲဝဲ. အါ မ့ၢ်လၢဖးတၤဒိၣ်အီၤဒုးနၤလီၤသးယဲၢ်နၤ, တလိၣ်ဘၣ် တလိၣ်ဘၣ် တဲဝဲခွါမုၣ်, မ့ၢ်လီၤတဲာ်န့ၣ်နီၤ လၢနဂီၢ်လီၤ တဲဝဲ. မ့ၢ်တလီၤတဲာ်ဘၣ်န့ၣ်နီၤ နၤယၤန့ၣ် ပကဲအီၣ်နီၢ်ဒီမါဝၤန့ၣ် ကဲလံ တဲဝဲ, သံမုၢ်အံၤတလိၣ်ဘၣ်နၤ. ပှၤအဲၣ်ဘၣ်ဝဲဒၣ်နီၢ်တၤဟိဝါပှၢ်ကတၢၢ်ယဲၢ်နၤဧၢ ဘၣ်ဒီး, ဒီးဖဲလီၤန့ၣ်နီၤ ပှၤဒူဖိသဝီဖိပိာ်တၢၢ်ပိာ်ခွါဖဲန့ၣ်တဒူၣ်ဒီး နၤဂုာ်ဂုာ်မၤဝဲဒၣ်ခိၣ်ပြးလီၤနၤ, ကတဲဝဲဒၣ်ဖးတၤဒိၣ်လၢလဲၤတဂ့ၤ ဒီးတဲဝဲတဘူၣ်အံၤဘၣ်, မ့ၢ်တဲဝဲဒီးအဝဲဒၣ်ဖးတၤဒိၣ်ဒီးတကနၣ်က့ဘၣ်နၤ. ဒီးဖဲလီၤန့ၣ်နီၤ မ့ၢ်ဘၣ်တဲန့ၣ် ပှၤတုၤလၢတၢ်ဆၢကတီၢ်ဘၣ်လီၤဒီး ဖးတၤဒိၣ်န့ၣ်လဲၤဝဲန့ၣ်, ဖးတၤဒိၣ်လဲၤဂၤဒီးလဲၤ လဲၤဂၤဒီးလဲၤဂၤနၤ, လဲၤဂၤဝဲဒၣ်ဒီးဝၣ်တဘိန့ၣ် အကၠီဒီးဒ် ဘူးထီၣ်ဒီးဝၣ်တဘိန့ၣ် ဟိးဒံဒိၣ်ထီၣ်နၤ, လဲၤဂၤ လဲၤဂၤလဲၤဂၤဝဲတတီၤပူၤဒီး အဝၣ်တဘိန့ၣ် ဟိးပီၣ်လဲၣ် ပီၣ်လဲၣ်ပီၣ်လဲၣ်လီၤ မၤဘၣ်လၢၤဧါ. ဖးတၤဒိၣ်လီၤန့ၣ်နီၤ လီၤတဲာ်မၤဒၣ်လၢ ဒ်သိး ကြီလၤန့ၣ် ဝံ ဘၣ် ဘၣ်တၢ်ခရၣ်ထၢၣ် တုၤ နဖးတၤဒိၣ်သံနၤ, ဖးတၤဒိၣ်သံလီၤန့ၣ်နီၤ ဘၣ်ဃးလၢနီၢ်တၤဟိဝါဒုဒီးတၢ်တဲဘၣ်ဝဲကူဝဲညီလံနီၤ တၢ်ကမူးတၢ်ကမၣ်တအိၣ်ဘၣ် နီၢ်တၤဟိဝါန့ၣ် ဟးက့ၤကဒါဝဲန့ၣ်နီၤ. မ့မ့ၢ်လၢဖးတၤဒိၣ်အီၤဒုဒီး အမိၢ်အပၢ်နီၤ မ့ၢ်မးအဘူးတံၢ်အဆွေအမျိုးဒီး ကမၤဘူၣ်မၤဘါထီၣ်က့ၤဝဲယၢ်ဒုနီၤ. တုၤမ့ၢ်လၢ အဝဲဒၣ်ဖးတၤဒိၣ်သံလီၤန့ၣ်နီၤ ဘၣ်ဃးလၢနီၢ်တၤဟိဝါန့ၣ် က့ၤဝဲဒၣ်လၢ အဝါဖိၣ်ဃဲလူၤပှၢ်ဝဲနၤ, က့ၤတုၤလီၤတဲဝဲကဲဖုပှၢ်နီၤ တဘျီညါဒု နစံၣ်လီၤဟးသ့လံနီၤ လၢဒူပူၤသဝီပူၤအံၤ နဟးပိာ်ယခံသ့ နလဲၤဖဲလဲၣ်က့ၤဖဲလဲၣ်နသ့လံ. လီၤဖိၣ်ဃဲလူၤပှၢ်န့ၣ်နီၤ တဘျီန့ၣ်ဒီးစံၣ်လီၤဟးလိာ်ကွဲတဲတကံၤတဲတကိးက့ၤတၢ်ဒီး ပှၤဒူဖိသဝီဖိန့ၣ်န့ၣ်နီၤ ဖိၣ်ဃဲလူၤပှၢ်န့ၣ်အိၣ်ဘၣ်ဝဲဒၣ်မုာ်မုာ်ခုၣ်ခုၣ်လီၤတဘျီန့ၣ်နီၤ ပှဲၤဒီးတၢ်အဲၣ်တၢ်ကွံဒီးအိၣ်မူဝဲဒၣ်တီတီလိၤလိၤ ဒ်သိးဒီးပှၤတဒၢမုၢ်အသိးန့ၣ်နီၤ ဖိၣ်ဃဲလူၤပှၢ်န့ၣ် ပှၤသူၣ်ထီၣ်ပှဲၤထီၣ်က့ၤဝဲဒၣ်က့ၤနီၤ တဘျီန့ၣ် ဒီးမ့မ့ၢ်လၢအဖိခွါဒီးဒိၣ်ထီၣ်ဝဲဒၣ်တစဲးဘၣ်တစဲး, တစဲးဘၣ်တစဲးဒီး နီၢ်ဒီမူအကဲန့ၣ်နီၤ, အိၣ်ပှဲၤက့ၤဝဲဒၣ်ဒီးတၢ်အဲၣ်တၢ်ကွံ တၢ်ဘၣ်ယိၣ်ဘၣ်ဘှီတအိၣ်နီတမံၤလၢၤဘၣ်ဘျီန့ၣ်နီၤ, ဘၣ်ဃးလၢဖိၣ်ဃဲလူၤပှၢ်ဒီး နီၢ်တၤဟိဝါအဂ့ၢ်အကျိၤဒုးကတၢၢ်က့ၤဝဲဖဲလီၤ. ကဲ, တမူတကိးသ့ၣ်နီၤ, ဘၣ်ဃးလၢတၢ်တဲတဖျၢၣ်ဒီး ယတဲအီၤဒုးကတၢၢ်လံ, ဒီးယတဲအီၤလီၤတိၢ်လီၤတဲာ် အကမူၤကမၣ်မ့ၢ်အိၣ်အီၤဒုဒီး ဝံသးစူၤနၢ်ပၢၢ်ဘၣ်က့ၤ ဒီးအဂၤတမံၤန့ၣ်နီၤ, ဘၣ်ဃးလၢ အဝဲဒၣ်တၤဟိဝါအဂ့ၢ်အကျိၤန့ၣ် အိၣ်ဝဲဒၣ်ခံဖျၢၣ်ညါနီၤ. အဃိတမံၤတမံၤဒီး သုမ့ၢ်အဲၣ်ဒိးကနၣ်ဒီး အဝဲဒၣ်လၢခံဖျၢၣ်တဖျၢၣ်အီၤန့ၣ်ဒီး ယကတဲပၠးသုမးနီၤ. ဘၣ်မနုၤလဲၣ် တၢ်တဲလၢအဝဲတဖျၢၣ်လီၤဆီအံၤလီၤ. ဒီးဘၣ်ဃးလၢတၢ်တဖျၢၣ်အီၤဒုးလီၤဆီအံၤလီၤ, တမ့ၢ်လၢအကူးဘၣ်နီၤ, ကဲဝဲဒၣ်တၢ်တဲလၢအသီတဖျၢၣ်အံၤလီၤ. ကဲ, တမံၤဂ့ၤတမံၤဒီး ယကမၤကတၢၢ်က့ၤဖဲလီၤနီၤ. မ်သုကမၤန့ၢ်အီၣ်ကဲပူၤဒုပူၤဒါ, မ်ယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးတက့ၢ်. တၢ်ဘျုးလီၤ.